တၢ်စံးဝဲဒၣ်လၢပျၢၤတဘျီနီၤ, သဝီဖးဒိၣ်ဝဲတဖျၢၣ်မးနီၤ, သဝီတဖျၢၣ်န့ၣ်အပူၤန့ၣ် ဟံၣ်ခိၣ်ဒ်ကအိၣ်ဝဲဒၣ်ဖဲ 70 80 ဝဲန့ၣ်မးနီၤ, ဖဲန့ၣ်ဆၢကတီၢ်န့ၣ် အိၣ်ဝဲဒၣ်ဒီးဖုသးပှၢ်တဂၤ, ဖုသးပှၢ်တဂၤန့ၣ် ဘၣ်တၢ်ကိးန့ၢ်အမံၤလၢဖုစီၤစၢ်မစၢၤနီၤ, တၢ်လၢဖုစီၤစၢ်မစၢၤဒ်ထံဆးလီၤ, အိၣ်ဝဲဒၣ်ဒီး တၢ်အူတၢ်ပီဖးန့ၢ် ပှၤပာ်ဒိၣ်ပာ်ကဲအီၤဖးန့ၢ်လီၤနီၤ ဖုသးပှၢ်တဂၤန့ၣ်, ခီဖျိလၢအဝဲန့ၣ် မ့ၢ်ပှၤလၢ အဲၣ်ဒၣ်မုာ်တၢ်ခုၣ်ဒီးပှၤတဂၤလၢ အဲၣ်ဒၣ်တၢ်လီၢ်မးနီၤ, တဆိကမိၣ်ယဲၢ်ဘၣ် တထုးယဲၢ်ဘၣ်မးနီၤ, အဝဲန့ၣ်မ့ၢ်ပှၤမၤယိယိအီယိယိလီၤမး, အဝဲစးလၢဒိၣ်ထီၣ်တုၤလၢခဲအံၤန့ၣ် တုၤလၢသးပှၢ်န့ၣ် တဆိကမိၣ်နီတဘျီဘၣ်, အိၣ်ဝဲဒၣ်ဒီးအလံၤခွါတဂၤ, အလံၤခွါတဂၤဘၣ်တၢ်ကိးန့ၢ်အမံၤလၢ စီၤဖါဃ့နီၤ. တၢ်လၢစီၤဖါဃ့န့ၣ် အမိၢ်အပၢ်ဒီးသံတ့ၢ်လၢဖိသၣ်ခါလံမးနီၤ, အဖုဝဲဒၣ်အဖုစီၤစၢ်မစၢၤကွၢ်က့ၤလီၤမး, ခဲဒုးကဘၣ်ဖဲ 15 နံၣ် 16 နံၣ်မးနီၤ, ဖဲန့ၣ်ဆၢကတီၢ်န့ၣ် ဘၣ်တနံၤတခီန့ၣ် အဝဲဒၣ်ပှၤသဝီဖိအိၣ်ဝဲတဂၤ ဟဲဃ့ဝဲတၢ်မၤစၢၤလၢဖုစီၤစၢ်မစၢၤအအိၣ်န့ၣ်, ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ဟဲမး ဟဲဝဲတုၤလၢဖုစီၤစၢ်မစၢၤဒီခီၣ်ထံးဒီးကိးဝဲဒၣ်, ဝဲတၢ်ဖု, ဝါ, အိၣ်မးတၢ်လံၤ, မ့ၢ်လၢမံၤမံၤ ဟဲထီၣ်လၢဖုအိၣ်နီၤ, အဖု, လၢဝဲသ့ၣ်, ဝါကိၢ်ကိၢ်လၢၤလၢၤနၤခဲဒ်လိၣ်တၢ်မၤစၢၤလီၤဖုဧၢ, တၢ်လံၤလၢကလဲၣ်ဖုတဲ, နဟဲလၢဖုအိၣ် တထံၣ်နၤနီၢ်ခဲနီၢ်ခဲလီၤဒီး ဖုတဲထံၣ်ဘၣ်နၤဖးယံာ်လံ. အဖု, တမ့ၢ်ဘၣ်, ယဖိခွါန့ၣ် ဘၣ်ဝဲမနုၤလဲၣ် သ့ၣ်ညါဘၣ်. မ့တမံၤမံၤနမ့ၢ်ချုးမ့ၢ်ဒၣ်လဲၤကွၢ်စၢ်မးနီၤဖုနီၤ. မ့ၢ်တၢ်လံၤဒီး ဖုချုးလီၤမၢ်နီၤ, မ့မံၤမံၤဒီးဖုလဲၤကွၢ်စၢ်နီၤ. ဖုကတဲာ်ကတီၤထီၣ်ထၢၣ်ဖိတစဲးနီၤ. ဖုလံၤဖးဃဲ, မ့ၢ်ဖု, အိၣ်မး, မ့ၢ်အိၣ်န့ၣ် ဟဲလၢဖုအိၣ်တစဲးနီၤ. ဖုလံၤ ကဟံးန့ၢ်ဖုထၢၣ်ဝါနၢ်ဖျၢၣ်န့ၣ် ဒီးတၢ်ဖိတၢ်လံၤကျါန့ၣ်နီၤ. အီ မ့ၢ်ဖု ဖု ဖု ဖု, ယကဟံးန့ၢ်ခဲနီၤဖုနီၤ. မ့ၢ်ဖုအံၤ ဟဲကၠီနၢ်ထၢၣ်လံဖု. အီ ဖုလံၤ, မ့ၢ်ဟဲကၠီဒီး နကလဲၤပိာ်ဖုခံက့ဧါ. အဲၣ်ဒိးလဲၤဝဲသုဖု နမ့ၢ်ကွဲဝဲဒၣ်တၢ်, ဝဲဒၣ်မ့ၢ်တၢ်ကၢ်ပာ်ဒီး ပတဝါနၢ်သပှၢ်လီၤနၤဖုဧၢ. မ့ၢ်ကန့ၣ် လဲၤလဲၤလဲၤ ဝံၤဒီးန့ၢ်ဖုတၢ်လဲၤလဲၤ, တၢ်လံၤက့ၤက့ၤက့ၤ ဖုကလဲၤပိာ်န့ၢ်ခံလၢနဟံၣ်နီၤ. ဘၣ်ဒီး ဖဲန့ၣ်ဆၢကတီၢ်န့ၣ် အဝဲသ့ၣ်က့ၤမးနီၤ, က့ၤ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  တုၤလၢဒီး ကဲအိၣ်သဝီတဖျၢၣ်ဃီလီၤမးနီၤ, အိၣ်သဝီတဖျၢၣ်ဃီဒီး ဖဲန့ၣ်ဒီး အဟဲလိာ်လိာ်ဝဲဒၣ်ဖုသးပှၢ်တၢ်မၤစၢၤမးနီၤ, ဟဲလၢဖုအိၣ်ဒီး ဖုဝဲန့ၣ်လဲၤလဲၤအိၣ်န့ၣ်, လဲၤလဲၤလဲၤတုၤလၢဒၢးဝဲန့ၣ်, ကိးထီၣ်ဝဲလၢဒၢးဝဲန့ၣ် ဖု ဟဲထီၣ်လၢဒၢးဘီတဲဝဲ, ဖဲလၢ အဝဲဖုစီၤစၢ်မစၢၤလဲၤတုၤလၢဟီၣ်ကဝီၤအဒၢးဟီၣ်ကဝီၤန့ၣ် ဖုစီၤစၢ်မစၢၤန့ၣ် ပလၢၢ်ဘၣ်ဝဲတၢ်ကနးလီၤ, ပလၢၢ်ဘၣ်လံ, ဝဲဒီးတၢ်လံၤခွါဒီး တၢ်လီၤဒိးမးနီၤ, ဖဲန့ၣ်ဆၢကတီၢ်န့ၣ် အဝဲကထီၣ်လၢဒၢးပူၤဆၢကတီၢ်န့ၣ် အဝဲဒၣ် မ့မ့ၢ်လၢဖါတံၢ်ဂၤန့ၣ် အဖိခွါဒီးကိးဒီး, အအံၤဘၣ်, နဟဲက့ၤကွဲမနုၤတဂၤလဲၣ်, မ့ၢ်ထီၣ်လၢဒၢးပူၤနီတစဲးတဂ့ၤတဲဝဲ, မ့ၢ်ထီၣ်လၢဒၢးပူၤဒီး ယကအီသဝီလီၤသုဒီဝ့ၢ်ဒံး. ဖဲန့ၣ်ဆၢကတီၢ်န့ၣ် မုၢ်ဂၤန့ၣ် ကွၢ်ဃီၤဒၣ်အဝၤမဲာ်, ဒီးပှၤဖုပှၢ်, ဒီးနဖိခွါကလဲၣ်နၤ, နၢ်တပၢၢ်လဲၣ်, ကိးနံၤကိးနံၤ ဖုစီၤစၢ်မစၢၤတဟဲဘၣ်ဒၣ်, အတတဲနၤယဲဒီး, တနံၤညါဒုး ဃါယၤတၢ်လဲၣ်. မ့ၢ်ပှၤကိၢ်ထံကိၢ်ထံ, ဖုမ့ၢ်ဟဲန့ၣ် နအီၣ်ဘၣ်လီၤမ့ၢ်ဧါ ဖုဂၤဒီး, သဝီတဖျၢၣ်ဖိန့ၣ်ဖးန့ၢ်လီၤမ့ၢ်, နသ့ၣ်ညါလီၤမ့ၢ်ဧါ ဖုဂၤအံၤ, အဂ့ၢ်အကျိၤ, ဒီးဖုပှၢ်ဧၢ, ဒီးပမ့ၢ်တသ့ၣ်ညါ ပမ့ၢ်လဲၤကိးဝဲလၢပသ့ၣ်ညါအဃိန့ၣ်, ပမ့ၢ်လဲၤကိး ဖဲန့ၣ်ဆၢကတီၢ်န့ၣ် ဖုစီၤစၢ်မစၢၤန့ၣ်ဒီးလံၤခွါန့ၣ်ထီၣ်လၢဒၢးပူၤနၤ, ဖဲလၢဖုစီၤစၢ်မစၢၤဒီးလံၤခွါထီၣ်တုၤလၢဒၢးပူၤန့ၣ် တဲဝဲဒၣ် ဖါတံၢ်ဂၤန့ၣ်မး, ဖါတံၢ်တဂၤဃီလၢအလဲၤကိးဝဲဒၣ်ဖုဂၤန့ၣ်မး, ဝဲဒၣ်တဲဝဲ, ကဲဖုလံၤ, နလဲၤန့ၢ်ဖုထံတခွး, ဖုကမၤတၢ်တစဲး. ဖဲန့ၣ်ဆၢကတီၢ်န့ၣ် ဖါတံၢ်ဂၤန့ၣ် လဲၤဟံးထံတခွးဝဲ ဟဲကၠီၣ် ဟဲကၠီၣ်ဝဲဒ်န့ၣ်, ဖုသးပှၢ်န့ၣ်ရိးထီၣ်ဝဲဒၣ် တၢ်အူတၢ်ပီမး, ice cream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  ဝဲဒီးရိးထီၣ်ဝံၤဝဲဒီး အဝဲ ရိးဝဲဝံၤဝဲဒ်န့ၣ် ထူပျဲတူၢ်အိၣ်ဖး, ဖဲန့ၣ်န့ၣ် ဝဲတဲဒၣ် ကဲဖုလံၤ, ကဲနအိၣ်ကီဖဲလဲၣ် နဟဲလီၤလီၤဒိးဝဲဒၣ်ဖုလံၤဂၤအံၤ, ဒီးမ့တမံၤမ့ၢ်ဒီး မၤတၢ်ဂ့ၤတၢ်ဝါဒီး မၤတၢ်အဲၣ်ဒိးသီပှဲၤန့ၣ်ဘၣ်လံ, မၤလၢဖံးယါတယါ, နမၤတၢ်တဲတူၢ်တဲဘၣ်န့ၣ် နကဒဲဘၣ်ခီလီၤလီၤ, ပှၤလၢနမၢလီၤနၤတဂၤန့ၣ်န့ၣ် တမ့ၢ်လၢအမၤဘျုးနၤမး, မၤဒဲးဘးနၤလီၤ. ဟဲ, ယကမၤမနုၤမနုၤ တဘၣ်ဃးနၤမး, နသးပှၢ်နမဲာ်ပီးနခိၣ်ဝါလၢလံ, အိၣ်လၢနကဘၣ်သံဒီး, တလိၣ်နနဲထီဒါယၤဘၣ်နီၤ, နထီဒါယၤဘိၣ်န့ၣ်နဘျးလီၤတဲဝဲ နမၤယၤဘိၣ်ထံ ယကအီ အီၣ်သုဒီဝ့ၢ်လဲၣ်, ယကအီၣ်သုဒီသဝီလီၤ, ယတပျဲအိၣ်မူသုနီတဂၤဘၣ်, နၤလီၤ ယကအီၣ်ဆိကတၢၢ်လီၤ. အါ ဖုလံၤဧၢ, ဖုဟ့ၣ်နၤတၢ်ခွဲးတၢ်ယာ်, ဒီးဖယါယါ ဖုသိၣ်နၤလၢအဂ့ၤအဝါ နတကနၣ်ဘၣ်ဒီး, ဖုမ့ၢ်ဘၣ်စ့နၤဒီး ဖုကစ့နၤလီၤမးနီၤ. ဖဲန့ၣ်ဆၢကတီၢ်န့ၣ် ဖုသးပှၢ်န့ၣ် ဖှံဃီၤဝဲဒီးထံ တၢ်အူတၢ်ပီန့ၣ် ဖှံဃီၤရၤ, ဖဲန့ၣ်န့ၣ် အဝဲ ဖုလံၤတၢ်ဃီလၢတၢ်လီၤဒိးန့ၣ် ကိး နမၤယၤမနုၤလဲၣ်, ကူကူဖးရၤလဲၣ်, ယကိးတကဲလၢၤဘၣ်. အါ ဖုလံၤ, ယတဲနၤလံ, ဖုတအဲၣ်ဒိးမၤအၢနၤဘၣ်န့ၣ် နအဲၣ်ဒိးလၢဖုမၤအၢမၤသီနၤ, ဖုန့ၣ်တအဲၣ်ဒိးမၤတၢ်အၢတၢ်သီဘၣ်, နဃုထံၣ်တၢ်အၢတၢ်သီအဃိန့ၣ် ဖုအဲၣ်ဒိးမၤနၤလီၤမး, တမ့ၢ်လၢဖုအဲၣ်ဒိးမၤန့ၢ်ဆူၣ်နၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲန့ၣ်ကဂဲၤပျုၢ်ကနိနၤ, အါ ဖဲန့ၣ်ဂဲၤနီၣ်န့ၣ် ယကိးတကဲလၢၤဘၣ် ယယါလံ, ဝါလီၤဝါနၤ သးယါဖုသးပှၢ်နၤ, လၢသးယါန့ၣ် ဖုသးပှၢ်ထုးဒီးနီၣ်ဂံၢ်ဝဲန့ၣ် ဖုသးအါဖျၢၣ်, အါ ဝဲလီၤတီၢ်ဝဲန့ၣ်န့ၣ် ရံးလီၤဝဲန့ၣ် ဖုသးပှၢ်ဟံးဒီးဝဲဒၣ်လုၢ်တဘိနၤ ရဝဲဝါ ဝံၤဝဲန့ၣ် ဖုသးပှၢ်လၢဖျီၣ်လီၤခိၣ်သးဃံကျါ, ဖဲလၢဖျီၣ်လီၤခိၣ်သးဃံဝဲန့ၣ် အါ အိၣ်ညါဂၢၢ်တပၢၢ် ဟူးနီၣ်ကဲလၢၤဘၣ်. ဖဲန့ၣ်ဆၢကတီၢ်န့ၣ် ပှၤလၢအလီၤဒိးတၢ်ဂၤန့ၣ်န့ၣ် ဖုသးပှၢ်န့ၣ် ရိးတၢ်အူတၢ်ပီဝဲဒီး မၤဝဲဒီး ဆိတံၢ်ဃာ်ဝဲနၤ, ဆိတံၢ်ဃာ်ဝဲန့ၣ် တဲ ကဲဖုလံၤ, ဃုနံၤဖုထံသီတခွးဒီး ဖုကမၤပျၢ်န့ၢ်နဖိခွါထံ. ဖဲန့ၣ်ဆၢကတီၢ်ဒီး အဝဲ ဖုသးဖါတံၢ်ဂၤန့ၣ် လဲၤဟံးဝဲဒၣ်ထံန့ၣ်, လဲၤထံဝဲဒီး ဖုသးပှၢ်န့ၣ် ရိးတၢ်အူတၢ်ပီနၤ, အစခရံး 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 ဝဲဒီး ရိးပျၢ်ဝဲဒီး ဒုးအီၣ်လီၤဖါတံၢ်ဂၤန့ၣ် အဖိခွါမး, ဒုးလီၤဖါတံၢ်အဖိခွါန့ၣ်န့ၣ် အိၣ်တ မံး 10 ဧါ, မံး 10 ဧါန့ၣ် နီၣ်သးနၤ နီၣ်သးဝဲဒ်န့ၣ် ကွၢ် ပၢ် မိၢ် ဖျီၣ် တၢ်ဂ့ၢ်ဝဲဒ်လဲၣ်, ဒီးဖုဟဲအိၣ်လၢဒၢးမး, အါ ဖိခွါ, ဖုဟဲအိၣ်လၢဒၢးဝဲဒၣ် နလဲၤမၤကမၣ်မနုၤလဲၣ်, ပၢ်တဲ, နတဲယၤစၢ်ပၢ်ဒ် ဖဲလဲၣ် ယလဲၤမၤကမၣ်မနုၤလဲၣ် တလဲၤမၤနီတမံၤ အါ ဖိခွါနဆိကမိၣ်စၢ်မုၢ်နီၤ, ဝဲဒၣ်ဖိခွါန့ၣ်ဆိကမိၣ်ဝဲနၤ ဆိကမိၣ်ဝဲဒ် အီ အဝဲယလဲၤ ဖဲတၢ်နံၤန့ၣ် ယလဲၤတုၤဖဲ ဖုဂၤန့ၣ်မး ဖုတဂၤဃီလၢ ဖုဂၤန့ၣ်ဒ်သ့တၢ်အူတၢ်ပီကံမး ကနမး, ယလဲၤတုၤဖဲဘျုးခီၣ်ထံးဒီး ယလဲၤထီၣ်ဘျုးမး, ထီၣ်ဘျုးဝဲဒီး ယဟဲက့ၤဝံအီၤ ယဟဲက့ၤဝံအီၤဘၣ်တၢ်တဘ့ၣ်ခံဘ့ၣ်ဧါ, ဖဲန့ၣ်ဆၢကတီၢ်ဒီး ယဟဲက့ၤအိၣ်တယံာ်ဘၣ် မုၢ်ဟါလီၤဒီး တၢ်ဂ့ၤယၤလီၤဒီး ဂ့ၤယၤဝဲဒ် တုၤခဲအံၤန့ၣ် ယနီၣ်သးထံလီၤမး, ဖဲန့ၣ်ဆၢကတီၢ်ယတနီၣ်သးမး, အီ မ့ၢ်မ့ၢ်မ့ၢ်ဒၣ်လံ, မ့မ့ၢ်ဖုသးပှၢ်န့ၣ်ဒုး ဖုကဘၣ်လဲၤစ့, ဖုလၢာ်န့ၣ်နီၤ ဖုကလဲၤစ့ဒံး, မၤတၢ်ယဲတပ့ၢ်ဘၣ် ဖုကလဲၤတဲလၢအမုာ်လီၤမး, ဖုတဲမ့ၢ်န့ၢ်အီၤဒ် ဖုကဘၣ်စ့ဒီး ဖုကဘၣ်စ့လီၤမး, တၢ်လံ, ကဲဖုဟဲမၤစၢၤနၤဝံၤလံနီၤ, ခဲဒုး မုၢ်ဘၣ်လီၤလံ 2 နၣ်ရံၣ်လံ ဖုက့ၤဒီးဘဲးနီၤ အါ ဖုန့ၣ်ကက့ၤလၢ် ဒီးဖုပကဟ့ၣ်နၤကီ အပှ့ၤလံၤစဲးမး, အါ တၢ်လံၤတလိၣ်ဘၣ် ဖုန့ၣ် ဖုမၤလၢဖဲယါလီၤ ဖုမၤတၢ်ဘူးလီၤ, ဖုမၤစၢၤနၤလၢတၢ်သူၣ်အိၣ်သးအိၣ်လီၤမး, နာ်က့ဒုး အဝဲဖုတဃ့နၤဘူးအလဲၣ်ဘၣ်, ဖုကက့ၤလီၤနီၤ တၢ်လံၤ, အါ ဖုအံၤ ဟံးန့ၢ်တစဲးန့ၣ် ပသူၣ်အိၣ်သးအိၣ်နၤ နသူၣ်အိၣ်သးအိၣ်ပှၤနမၤစၢၤပှၤဒီး အဝဲန့ၣ်သူၣ်အိၣ်သးအိၣ်နၤ ပအဲၣ်ဒိးဟ့ၣ်ကီနၤ 10 ဖိ 20 ဖိ ဒီး မၤဘၣ်ဖုလံ နမ့ၢ်သူၣ်အိၣ်သးအိၣ်ဘၣ်ဒီး ပကဟံးလီၤ နမ့ၢ်သးအိၣ်ဘၣ်ယဲ, ဖဲန့ၣ်ဒီးဖုစီၤစၢ်မုၢ်စီၤဟံး တၢ်ဟ့ၣ်ဖိတစဲးဖိနီၤ, ဟံးဝံၤအီၤဒ်န့ၣ် ဖုတဲကဲဒၣ်လံ, ဖုက့ၤဒီးတဘဲနီၤ, လၢခံလၢ်လၢ်ဒီး ဖုကဟဲကိးနၤနီၤ ဖုမုၢ်ချုးဖုမုၢ်ဒါ, အီ မ့ၢ်မ့ၢ်မ့ၢ်ဖု, ဖဲန့ၣ်ဆၢကတီၢ်ဒီး ပှၤဒီဖုလံၤခံဂၤဟဲက့ၤန့ၣ်, ဟဲက့ၤဝံၤဒီး ဟဲက့ၤက့ၤက့ၤ ဟဲက့ၤတုၤလၢဒၢးဝံၤန့ၣ် ဖဲလၢဟဲက့ၤတုၤဒၢးဝံၤန့ၣ် ဟါလီၤခီဝံၤန့ၣ် အီလၢထံအီလၢနိ အီမ့ၤအီထံဝံၤဝံၤန့ၣ် ကိးဝဲဒၣ်လံၤဖးဃ့, ကိးဝဲဒၣ်လံၤဖးဃ့ဝံၤန့ၣ် ကဲဖုလံၤ, ဟဲလၢဖုအိၣ်ကၠိ ဖုကစးစးနါမံၤ, မ့ၢ်နမိၢ်သးန့ၢ်ဂီၢ်ယၤ အီ မ့ၢ်မ့ၢ်ဖု, ဝံၤန့ၣ် စီၤဖးဃ့ဟဲဃီၤလၢဖုအိၣ်ဝံၤန့ၣ် ဖုစံးကဲဖုလံၤ, ကဲနလီၢ်ကီဝဲဒၣ်ကသံၣ်ကသီကဧါ, ဒီးတၢ်အူတၢ်ပီလၢဖုမၤကျါန့ၣ် အဲၣ်ဒိးလီၢ်ကီယၤ, နမ့ၢ်လီၢ်ကီဒီး ဖုကဟ့ၣ်လီၤက့ၤနၤ, ဖုလံၤခွါအိၣ်နီတဂၤလီၤမး, ဖုကဟ့ၣ်ပှၤကညီလၢအဂၤ ဖုတဟ့ၣ်အီၤမး, ဖုကွၢ်လၢနတၢ်အိၣ်သးဒီးနသကဲးပဝး ဖုကွၢ်ဒီးဘၣ်ဖုသးလီၤမး, နအိၣ်ဒီးဖုလၢနဖိသၣ်ခါတုၤခဲအံၤ ဖုကွၢ်နတၢ်အိၣ်သးန့ၣ် ဖုသ့ၣ်ညါခဲလၢာ်လီၤ မ့ၢ်ဒၣ်ပှၤဂုၤဝီၤဒီး ဖုတဟ့ၣ်အီၤမး, ဘၣ်သ့ၣ်ဒီး ဖုမ့ၢ်သူၣ်က့သးပှၢ် ဖုမုၢ်ခိၣ်မုၢ်လီၤဘၢဒီး ဖုစံးဖုသၢကအိၣ်ဒံးတဂၤမးနီၤ, အါ ဖုလီၢ်ကီဝဲသု, အါ နမၤတၢ်ခါဒ် ယဖးစဲးညါနၤဖု, ယထံၣ်လၢမဲာ်သၣ်ချံမးမးဒ် ယနၢ်အီၣ်ဘိနၤ, နာ်က့ဒ်နမ့ၢ်ဟ့ၣ်ယၤဒ် ယဟံး, ဒီးဖု နကမၤန့ၢ်ယၤဆံးလီၤ. အါ ဖုလံၤဧၢ ဘၣ်ခီဒ်သၢ, ဆူမဲာ်ညါတနွံဒ်လါမ့ၢ်ပှဲၤဒီး ဖုကဟ့ၣ်လီၤနၤမး, ဖုကဆဲးနၤကသံၣ်ကသီနီၤ, ဖုကဆဲးနၤ ဖုကဘၣ်လဲၤဆဲးလၢတၢ်သွၣ်ခိၣ်လီၤမး, မ့ၢ်ဒ်သိးလၢတၢ်လီၢ်လၢဝဲအံၤဒ်ပှၤသီၣ်ပှၤသဲအါထံဧါ, ခံနိက့နၢ်အဃိန့ၣ် ဖုတဆဲးဘၣ်မး, လါမ့ၢ်ပှဲၤ မ့ၢ်ဘူးပှဲၤတနံၤဘၣ် ဖုကတဲနၤသ့နီၤ, ခဲခဲခဲက့ၤ မံအီၤ, ဆၢကတီၢ်ဘၣ်ခဲမ့ၢ်ဆံးအီၤန့ၣ် ဖုကလဲၤလၢ ဖုလၢၢ်အီၤတစဲးမး ဖုကလဲၤ အူကလံၤဒီးဖုလၢၢ်မး, ဖုကလဲၤတဲစါ မ့ၢ်ကနၣ် မ့ၢ်ကနၣ်ဒီး ဖုဘၣ်ဘှီဒီးဘှီလီၤ. မ့ၢ်မ့ၢ်မ့ၢ်ဖု, ကဲနီၤ ဖု ယက့ၤမံလီၤ. ပမ့ၢ်တဲလၢဖုဒုး ပှၤဒီဖုလၢခံဂၤ မံမုၢ်ဝါနီၤ, ဖဲလၢမံမုၢ်ဝါထီၣ်အီၤဒ်န့ၣ် ဖု အဝဲ ဖုစီၤစၢ်မုၢ်စၢၤဒ် ကွဲးဒၣ်လံၤခွါလံ ကဲဖုလံၤ, ပလဲၤလၢဖုလၢၢ်တစဲး ပလဲၤအိၣ်ကိးစါမ့ၢ် တိၢ်လီၤပှၤတိၢ်လီၤပှၤနီၤ, ဖဲန့ၣ်ဒီး အဝဲဝံၣ်ထီၣ်ဒီးထၢဖိတစဲးန့ၣ်မး ဒ်ဝဲန့ၣ်, ဒ်လၢဖုလၢၢ်ဒီး အဝဲလဲၤတဲ ကိးဝဲ ဒိၣ်ဖု, အိၣ်ဧါ, ဒိၣ်ဖုအိၣ်မး, မတၤလဲၣ်, တထံၣ်နဟဲနခဲနခီန့ၣ် ထီၣ်လၢ နဟဲကိးလၢအနံၤညါဒ်, အါ ဒိၣ်ဖု, ဟဲကိးနၤချုးဘၣ်, ခဲဒ် ဟဲကိးနၤကဲမ့ၢ်လဲၤထီၣ်ကိးနၤလၢဒၢးပူၤန့ၣ်အဲၣ်ယၤ, အါ ဒိၣ်ဖုအဲၣ်မး ဟဲထီၣ်လဲၣ်ထီၣ်လဲၣ်, ဖဲန့ၣ်ဆၢကတီၢ်န့ၣ် ဖုစီၤစၢ်မုၢ်စၢၤလဲၤထီၣ်လၢဖုလၢၢ်ဒၢးပူၤနီၤ, ထီၣ်လၢဖုလၢၢ်ဒၢးပူၤန့ၣ် ကဲ ဖုလၢၢ်တဲ ဒိၣ်ဖုနဟဲလၢယအိၣ်ဒ်, နတၢ်ဂ့ၢ်တၢ်ကျိၤမနုၤလဲၣ်, တထံၣ်နဟဲနီတဘျီဒီး, အါ ဖုလၢၢ်တဲအီၤ, ကဲဒိၣ်ဖု, ဖု, ယကတဲနၤမး, နတၢ်ဖံးတၢ်မၤကျါဒ်, မ့ၢ်ဘၣ်ပတုာ်ဒီးပတုာ်က့ၤမးနီၤ, မ့ၢ်ပတုာ်ဒီးဂ့ၤလီၤ, မ့ၢ်ပတုာ်ဒီးလီၢ်ခံလီၢ်လီၤ ကဲနတၢ်တဲတူၢ်တဲဘၣ်လီၤမး, အါ နဟဲနတၢ်ဂ့ၢ်အိၣ်ဝဲလၢ်, တၢ်ဂ့ၢ်မ့ၢ်အိၣ်န့ၣ်က့ၤဆူန့ၣ်, အဲၣ်ဒိးထံၣ်နမဲာ်သးဘၣ်. ဒိၣ်ဖုဒီး ပဟဲလၢနအိၣ်ဒီး ပတဲနၤလၢအမုာ်မး, ဒီးပတဲနၤလၢတၢ်အဘၣ်လီၤမး, နကနၣ်မ့ၢ်တဘၣ်ဘၣ်ဒီး မၤတဘၣ်မး. ဖဲန့ၣ်ဆၢကတီၢ်ဒီး အဝဲတဲဒၣ်ကဲ, ဒိၣ်ဖု, က့ၤက့ၤက့ၤ, ခဲမါမးနကဘျးဒီး ခဲမါန့ၣ် နမ့ၢ်တထွဲးသးထွဲလီၤမး. ဖဲန့ၣ်ဆၢကတီၢ်ဒီး ဖုလၢၢ်ဒီး တဲဖုစီၤစၢ်မုၢ်စၢၤန့ၣ် ဖုစီၤစၢ်မုၢ်စၢၤ မၤတသ့မၤတဘၣ်ဒီး ပှၤနီၣ်က့ၤအီၤဒီး ဘၣ်က့ၤဝဲန့ၣ် ဖုစီၤမုၢ်စၢၤဒီးလံၤခွါန့ၣ် ဟဲက့ၤန့ၣ်, ဟဲက့ၤဝဲဒီး ပှၤမ့ၢ်လၢဖုလၢၢ်ကွၢ်ထွဲညါ ဖုစီၤစၢ်မုၢ်စၢၤအခံန့ၣ် အါ မဲာ်သးအိၣ်ညါဟဲယုၢ်လၢ်. ဖဲန့ၣ်ဆၢကတီၢ်ဒီး ဖုစီၤစၢ်မုၢ်စၢၤန့ၣ် က့ၤန့ၣ် က့ၤတုၤလၢဒၢးဝဲန့ၣ် အါ ဖုလံၤဧၢ, ခဲမါဒီး ဖုဒုးကဘၣ်စးတၢ်ဖံးတၢ်မၤလီၤနၤ, ဖုကဘၣ်စ့ဝဲဒၣ် အဝဲဖုလၢၢ်မး, ဖုတဲအီၤဒ်လၢအမုာ်ဖုတဲန့ၢ်အီၤမး, နာ်က့ဒုး မနၤကဘျးမနၤကဘျး ပတသ့ၣ်ညါမး, နာ်က့ဒုး ဖုနာ်လီၤသးဘိလီၤ, ကနၣ်လီၤတဂၤပှၤလီၤမး. ဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢအဖုဒီးမုၢ်ဘၣ်လီၤနၤ, မုၢ်ဘၣ်လီၤလၢဖဲလူၤစ့မါဆံနၤ, ဖုစီၤစၢ်မုၢ်စၢၤန့ၣ် ဒွဲၣ်ဒီးပနဲဒီး အဝဲပယီၤဒဲးမး, ဘၣ်န့ၣ်ရူးတၢ်ဃ့ဘါထုကဖၣ် တဟးဘျီဟးဘျီ ဃ့ဘါထုကဖၣ်တၢ်ကိးမုၢ်ဟါလီၤဘၣ်န့ၣ်, ဖဲန့ၣ်ဆၢကတီၢ်ဃ့ဘါထုကဖၣ်တၢ်ဝံၤဒီး က့ၤမံလီၤအိၣ်ဘှံးသးလၢလီၢ်မံခိၣ်ဒီး, ဖဲန့ၣ်န့ၣ် အဝဲတၢ်ဟဲသီၣ်တခါနၤ, တကျူ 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 တကျူ, ပှၤဖုစီၤစၢ်မုၢ်စၢၤန့ၣ်ကနၣ်ဝဲ အဝဲဒုး ဖုလၢၢ်တၢ်မၤလီၤနၤ, ဖုလၢၢ်တၢ်မၤဒုးစးလၢနၤ ဆိသးလၢတၢ်မၤသးဘၣ်ဒီး ပှၤဒ်သးက့မူနီၤနၤ, မ့ၢ်ဘှီသးသးကဘှီလီၤ. ဖဲန့ၣ်ဆၢကတီၢ်န့ၣ် ဖုလၢၢ်န့ၣ် ကနၣ်ဝဲတၢ်ဟဲသီၣ်ခါန့ၣ် တမ့ၢ်တၢ်ဂုၤတၢ်ဂၤနီတမံၤ ကဘၣ်မ့ၢ်ကျီလီၤ. ပှၤကျီဒ်ဟဲကံၣ်ညါ တကျူ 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 မဲာ်သၣ်ချံဃီကၠီနၤ. ဖဲန့ၣ်ဆၢကတီၢ်န့ၣ် အဝဲ ဖုစီၤစၢ်မုၢ်စၢၤဒီး ထုးထီၣ်တၢ်တမံၤနၤ, ထုးထီၣ်ပနၢ်ဖးသအိဒုနၤ, အိၣ်လီၤယါဝရဝရ ကွံာ်လီၤယါဘိ, လၢကွံာ်လီၤဘိန့ၣ် ကနိနၤ, နကနိယကနိဝဲ နဆဲးထူယၤထဲဆူဝဲဟီၣ်ခိၣ်ခုၣ်မနၤခုၣ် ခုၣ်လ့လူနၤဖျိးယၤဖျိး, ဝဲဘျီကျီယါယါ, ပနၢ်ဖးသူန့ၣ် ယါယါတၢ်, ပနၢ်ဖးသူကယါဖျိးယါကရံ ဝဲ ပနၢ်ဖးသူဆ့သီခိၣ်ထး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 , ဟဲကံၣ်တၢ်တကျူတကျူတကျူ, ဘျၢဒၣ်နၤ အကျီဒ်န့ၣ်ကျါ, ဘျၢယါဒံ, ဝဲဂဲၤဒံဂဲၤဒါကွဲးလီၤဖျီၣ်ယါနၤ, ပှၤပနၢ် ဒ်ဘျၢယါကျီဘၣ်ယါကိးဘိတၢ်, ပနၢ်ဒ်န့ၣ် ပာ်ဖးဒၣ်အံၤ ပိၢ်ဖးဝဲဒၣ်, ကဲထီၣ်တၢ်ဂီၤဖိတခါန့ၣ် ဖဲန့ၣ်ဆၢကတီၢ်ဒ် ဖုလၢၢ်ဒ်သးတမုာ်ဝဲဒၣ် အါ, ဒိၣ်ဖု ဒိၣ်ဖု စၢကွၢ်နၤဒီး နစၢကွၢ်ယၤယ့ၢ်လီၤမၢ်နီၤ. ဖဲန့ၣ်ဆၢကတီၢ်န့ၣ် ဖုလၢၢ်ထုးထီၣ်ဝဲဒၣ် တၢ်ဖိတၢ်လံၤထၢဖိတခါန့ၣ် ရူယါဘုဒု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 , ကူးလံအဒု, ကဲထီၣ်လၢတၢ်ဖးဒိၣ်ဒုနၤ, တၢ်ဖးဒိၣ်ဒုန့ၣ် ကနးလီၤ, ကၠီဒီခံဘ့ၣ် တပာ်တဘ့ၣ်, ဟဲအဒု ဒု ဒု ဒု, ဖဲလဲၣ်ဟဲလၢကျဲဆၢကတီၢ်န့ၣ် မ့ၢ်လၢဖုစီၤစၢ်မစၢ်ဒ် ကဘၣ် ခဲဒၣ်ဘၣ်လိၤနၤ, အဝဲရိးထီၣ်ထံဒီးဘုဒီးထၢဖးဒိၣ်ဒီး ရိးဒၣ် တၢ်မနုၤမနုၤမနုၤ ကူၣ်ဒီးဝဲဒၣ်ဒ်နၤ တၢ် ကဲထီၣ်တၢ်ဖးဒိၣ်ဝါဒီဒုဒ်နၤ ပှၤဖဲန့ၣ်ဆၢကတီၢ်န့ၣ် လၢကံၣ်ညါတူၤတူၤတူၤဝါ ဖဲဘၣ်သဂၢၢ်သးဒၣ်ကဲနၤ, နၤယါယၤယါ နၤကနိယၤကညိ နၤဆဲးယၤဆဲး, ပှၤမ့ၢ်လၢဖုလၢဒုးလၢဆဲး ဖုစီၤစၢ်မတၤလဲၣ်နၤ, ဆဲးမၤဆဲး ဆဲးမၤဆဲး ဆဲးနုာ်ဘၣ်လိၤနၤ ပှၤတၢ်ကူၣ်လၢာ်နၤ ပှၤမ့ၢ်န့ၣ်ဖုစီၤစၢ်မစၢ်ဒ်ထုးဒီးနီၢ်တီဖးဒိၣ်မူနၤ, တီမးတီ တီမးတီ တီညါဒုးဒါဒုးဒါဒုးဒါ, ပှၤတီညါတပှၢ်တၢၢ်ဒ်အ့ၣ်အ့ၣ်, ခိၣ်ဆ့ ခိၣ်တသးဃံတဖျိးနၤတဖျိးယၤဖျိးနၤကဘၣ်လိၤနၤ, ပှၤခိၣ်သးဃံတဆ့မနၤတဆ့ယၤနၤ, ပှၤ ဖုစီၤစၢ်မစၢ်ဒ်ရိးဆူတၢ်အိၣ်တၢ်ပီနၤ မ့ၢ်ဖုလၢရိးဆူတၢ်အိၣ်တၢ်ပီနၤ, နၤရူယၤရူ နၤရူယၤရူ နၤကနိယၤကနိ, ပှၤကွဲးလီၤဖျိးယဲလၢနၤ တၢ်တီညါဖုစီၤစၢ်မစၢ် တၢ်တီညါဖုလၢတၢ်ထံၣ်န့ၣ် အါ လၢဘၣ်ဒ်ဒုးရံးလီၤသးဘၣ်အူနၤ, ဝါလၢရံးလီၤဘၣ်အူဒီး ဖုလၢန့ၣ်ဖျိးဆ့ခိၣ်တၢ် ကွံာ် ကိးလီၤလၢသွံၣ်နၤ, သံ သံဝဲဒ်န့ၣ် ပှၤ သံတဘျီဃီဝဲဒ်န့ၣ် မ့ၢ်တၢ်ဖးဒိၣ်ဒီးလီၤမးလီၤဘှံးန့ၣ်, ဖဲန့ၣ်ဆၢကတီၢ်န့ၣ် ဖုစီၤစၢ်မစၢ်နံၤလီၤ ပမၤတၢ်ဂ့ၤဒီးပထံၣ်တၢ်ဂ့ၤလီၤ, ပမၤတၢ်လၢဖံးယါတယၤပထံၣ်တၢ်လၢဂ့ၤလီၤ, ပှၤလၢမၤတၢ်ဒဲးတိၢ်တၢ်ဘၣ်ဒီးထံၣ်တၢ်ဒဲးတဘၣ်လီၤနီၤ, ကဲဒီး မုၢ်နံၤဆၢကတီၢ်ဘၣ်လံ လၢနဘၣ်က့ၤတူၢ်က့ၤတၢ်ဒဲးတိၢ်ဒဲးဘၣ်မးနီၤ, ဖဲန့ၣ်ဆၢကတီၢ်ဒီး မုၢ်ဝါထီၣ်နံၤနၤ မုၢ်ဝါထီၣ်နံၤဝဲန့ၣ် ပှၤဝဲသဝီဖိစံးနၤ တူၢ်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 လၢသဝီသးပှၢ်, ဟဲသဝီသးပှၢ် ဟဲသဝီသးပှၢ်, အိၣ်နီတဂၤယၤ ဖဲန့ၣ်ဆၢ သဝီသးပှၢ်ကိးဆၢ, အိၣ်မး, ဒီးသုမၤမနုၤလီၤ လၢဂီၤလၢခီလၢဂီၤ, သုဟဲသီၣ်ကသူကသူကသူဒီဒူၣ်ထၢ, သုဟဲတဲမနုၤလဲၣ် သဝီသးပှၢ်ဧၢ, ဖုလၢာ်သံလံ ဖုလၢာ်သံလံ ဘၣ်မနုၤလဲၣ်သ့ၣ်ညါဘၣ်, ဖုလၢာ်သံဘၣ်လီၤ, ဒီးတသ့ၣ်ညါဆိခံဆိခါဒီး, ဘၣ်န့ၣ်အိၣ်တီၢ်ဖိဒီး ဖုစီၤစၢ်မစၢ်ဟဲပၢၢ်လံနၤ, ကဲဒၣ်လံ ဖုစံးပၠးသုလီၤ တၢ်ဂ့ၢ်တၢ်ကျိၤန့ၣ်, ဖဲန့ၣ်ဆၢကတီၢ်ဒီး ဖုစီၤစၢ်မစၢ်န့ၣ် တဲပၠးတၢ်ဂ့ၢ်တၢ်ကျိၤတဆီဘၣ်တဆီ တဆီဘၣ်တဆီ အဝဲသ့ၣ်သ့ၣ် ဒူသဝီဒီးသဝီသးပှၢ်သ့ၣ်နၢ်ပၢၢ်နၤ, ပှၤဖုဂ့ၤလၢနၤလီၤမးနီၤ မ့တမ့ၢ်လၢနၤဘၣ်ဒ် ပှၤဒ်ကမၤအၢတၢ်ဃးဃ့မး, ဖုလံ, ဖုဆိကမိၣ်ယဲလီၤမး, နာ်က့ဒီး ဖုမၤလၢအဂ့ၤအဘၣ်လီၤမး, ဖုဝဲဒ်နသုသ့ၣ်ညါလီၤမး ဖုတမၤနၢ်ဆိတၢ်ဘၣ်, မ့မ့ၢ် ဖဲန့ၣ်ဆၢကတီၢ်ဒီး ကဲသဝီသးပှၢ်တဲ ကဲတီၢ်ပြၢ တီၢ်ပြၢ တၢ်ဂ့ၢ်တၢ်ကျိၤသုနၢ်ပၢၢ်လံမ့ၢ်ဧါ, ကဲ, ဖဲန့ၣ်ဆၢကတီၢ်အဝဲသ့ၣ်လဲၤ ဒွဲၣ်ထီၣ်ဝဲဒၣ်ဖုလၢာ်ဒၢးဖျၢၣ်န့ၣ်ဒီး, ဒီးကဒ် မၤဝဲဝံၤအီၤဒ် မၤဝဲကနၤယံၤလီၤ တသူက့ၤသးက့ၤဝဲဘၣ်, မၤဝဲဝံၤဝဲန့ၣ် ဖဲန့ၣ်ဆၢကတီၢ်အဝဲ ဖုစီၤစၢ်မစၢ်ဒီးလံၤခွါန့ၣ် ဟဲက့ၤလၢဒၢးနၤ, ဟဲက့ၤလၢဒၢးန့ၣ် ကဲ ဖုစီၤစၢ်မစၢ်ကိးထံအလံၤခွါနၤ ကဲဖုလံၤ, ခဲဒုး ခဲမုၢ်ဆ့ၣ်နံၤဒုး ဟါလီၤခီလၢပှဲၤလီၤနၤ, ခဲဒုးဘၣ်ကတဲာ်ကတီၤထီၣ်သးလီၤနီၤ, ဖဲန့ၣ်မၤတဒ်နၤ ပမ့ၢ်တဲလၢဖု ကဲ ခဲမုၢ်ဆ့ၣ်ဟါဒုးလၢပှဲၤလီၤမးနီၤ, ကဲဖုလံၤ, နမ့ၢ်လၢကီတၢ်လၢဖုကဆဲးနၤသံသီသ့ၣ်အီၤဒ်န့ၣ် ကဲ ပိာ်ဖုခံမး, ဖုကလဲၤဆဲးနၤ, ခဲမုၢ်ဆ့ၣ်လၢ အဝဲတၢ်သွၣ်ခိၣ်မး, ပမ့ၢ်တဲလၢဖုဒုနီၤ, ကဲဘၣ်လၢမုၢ်ဘၣ်လီၤဖဲ 3 နၣ်ရံၣ်ဖဲန့ၣ် ဖု ဒီးအလံၤခွါန့ၣ် ကတဲာ်ကတီၤဒီးတၢ်ဖိတၢ်လံၤသ့ၣ်တဖၣ်မး, ကသံကသီသ့ၣ်တဖၣ်လၢကလဲၤဆဲးန့ၢ်အလံၤခွါန့ၣ်, ဘၣ်ဒီး လဲၤနၤ, လဲၤဝဲလံလဲၤ, လဲၤတုၤလၢတၢ်သွၣ်ခိၣ်ဝဲန့ၣ်, ဘၣ်လၢဟါလီၤခီ 6 နၣ်ရံၣ်ဖဲ 6 ဆ့မးဆ့န့ၣ်မး, ဘၣ်န့ၣ် ဖုစီၤစၢ်မစၢ်န့ၣ် ကဝီၤလီၤစံဖးဒိၣ်တဝီၤနၤ, ဖဲလၢကဝီၤလီၤစံဖးဒိၣ်ဝဲန့ၣ် အဝဲရိးဝဲနၤ, အရကရစနကရမကစနကရစနကရနၤ အရိးဝဲဒၣ် တၢ်အူတၢ်ပီဝံၤဝဲဒီးကဝီၤလီၤစံဖးဒိၣ်တဝီၤဝဲန့ၣ် ဒွဲၣ်ဒီးဖုယီၢ်ဒဲးနၤပနဲတဖၣ်မး, ဒွဲၣ်ဝံၤဘါထုကဖၣ် ဒ်သိး ဃ့တၢ်ဆူးတီတခါခါမး, ဃ့ဝံၤဝဲန့ၣ် အဝဲတၢ်သဝံဒ်သိးကလံၤဟဲဝူဝဲန့ၣ် ဒ်သိးတၢ်ဟံၣ်အခွဲးလံမး, ဒ်သိးတၢ်သွၣ်ခိၣ်ဟံၣ်အခွဲးဝဲဒီး ကဲဖုလံၤ အီၣ်မ့ၢ်လံ, ကဲနမ့ၢ်မိၣ်သးမံမံ, မ့ၢ်တုၤလၢ 12 နၣ်ရံၣ်ဘၣ် လါမ့ၢ်ဆဲးလီၤခိၣ်ထံဘၣ် ဖုကိးနၤမးနီၤ, တၢ်ဆၢကတီၢ်လဲၤဝဲဒၣ် 1 နၣ်ရံၣ်ဘၣ် 1 နၣ်ရံၣ်, 1 နၣ်ရံၣ်ဘၣ် 1 နၣ်ရံၣ်မး, တုၤလၢ 12 နၣ်ရံၣ်ဝဲန့ၣ် ကိးဝဲဒၣ်အလံၤခွါနၤ, အလံၤခွါဒ်ဂၢၢ်နၤ, ဖဲလၢအလံၤခွါဂၢၢ်ဒီးဆၢကတီၢ်န့ၣ် အဝဲထုးထီၣ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်နၤ ကဲ ဖုလံၤ ကဲခဲဒုး လါဆဲးလီၤခိၣ်ထံနၤ ဘၣ်မဲာ်လီၤနၤ, လါပှဲၤမူနီၤလီၤ တၢ်လါညါဒ်ကနၤ, ကဲဘ့ၣ်လီၤနဆံဖိဆံးခဲလၢာ်, ဖု ဘ့ၣ်လီၤဘူၣ်ဝဲလဲၣ်, နလီၤကီတၢ်မ့ၢ်ဧါ, နမ့ၢ်လီၤကီန့ၣ် ဘ့ၣ်လီၤကီလဲၣ်, လီၤကီဖု, ပှၤခဲက နထံၣ်ပတၢ်ဒီး, ဖုလံ, ကွၢ်နၤလၢဖိသၣ်ခါတုၤခဲဒီး ထံၣ်ဒီးယုၢ်လီၤမး, ကန့ၣ် ကန့ၣ်, ကဲ အဝဲဘ့ၣ်လီၤဆ့ကူဆ့ကၤခဲလၢာ်နီၤ, ဖဲလၢအဘ့ၣ်လီၤဆ့ကူဆ့ကၤခဲလၢာ်အီၤဒ်န့ၣ်, ကဲ အဖု တဲ ဃးလၢချၢ, ဃးလၢချၢ ဖုဆဲးနၤ, ဆဲးခီရူခီဆၢကရီ အကဲစနရကဲစနဘီမကရစနကရစနကရမစနရကစန, ဝဲနၤဆဲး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 နၤ ကဲထီၣ်ဝဲဒၣ်ဟးနိမၤဖးဒိၣ်ဒုဒီး, ဖဲန့ၣ်ဆၢကတီၢ်န့ၣ် ဟးနိမၤကဲထီၣ်ဒုနၤချၢဃံန့ၣ် အါကနၤ ကဲ ဖုလံ, ဃးလၢချၢဃံနၤ, ဃးလၢသးနါပှၢ်နၤ, ဖုဆဲးနၤ ဆဲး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  အါယမကရစန ကဲထီၣ်ဝဲဒၣ်ဘီသိၣ်ဖးဒိၣ်ဒုနၤ, ဖဲန့ၣ်ဆၢကတီၢ်န့ၣ် ဘီသိၣ်ဒုနၤ ခိၣ်သၣ်ဃံအိၣ်လၢယမဲာ်အိၣ်လၢ အဝဲချၢဃံယီၤဒ့မး, ကနၤနၤ, ဘၣ်ဒီး ဖါဃံဒု ကဲ ဖုဝံၤလၢ် ဝံၤဒံးဝဲလဲၣ်, ကဲ ဖုတၢ်ကဲ လံဒီး မၤလၢခိၣ်သၣ်ဃံ, ဆဲးခိၣ်တိသၣ်ဖဲန့ၣ် ဆဲးမ့ၢ်တူၢ်ခိၣ်ဖဲန့ၣ် ဆဲးခါဖဲန့ၣ် ဆဲး ကယဲၢ်လၢလိၤန့ၣ် ဆဲးခဲလၢာ်နၤ, ဖဲန့ၣ်အဆဲးဝံၤဝဲန့ၣ် ကဲ အဖုလံ အဖုတဲအီၤမး, ကဲ ဖုလံ, ဃးလၢချၢဃံဘၣ် ဖုကွၢ်စၢ်ဘၣ်, မ့ၢ်ဖုဆဲးနၤ ဟးနိမၤဒု မ့ၢ်အဘၣ်တဘၣ်မး, ဖဲလၢအလံၤခွါန့ၣ် ဃးလၢချၢဃံဘၣ်ဒီး အဖုထုးအဒီဖးထီတဘ့ၣ် ဆဲးအလံၤခွါ ကၠူကၠူကၠူ, ဖုမၤနၤလဲၣ်တဲဝဲ, ဖုမၤနၤလဲၣ်, ဖုလံ တမၤနၤမ့ၢ်ဒီး ပစးဝဲစးလီၤမး မ့ၢ်အီၣ်မ့ၢ်မ့ၢ်, ကဲ ဃးလၢမဲာ်ညါဘၣ် ဖုကျီစါဒံး, နသ့ၣ်ညါလံဘၣ်ဒီး ဖုကျီဒံး, ကျီညါ, ဒီးလီၤဘိဖု, အါဒီးလီၤဘိ, ဖုနၢ်ဖုတဘိ, နၢ်ဘိ, နၢ်ဘိဖုယါယါ တအိၣ်တအိၣ်တအိၣ်, ဝါ သၢထံလွံၢ်ထံယဲၢ်ထံဃုထံနွံထံ အါ အီၣ်မ့ၢ်လံ ဖုနံၤန့ၣ်, ဘျီယါဒ်ထံဆးထံဆး, ကဲ ဖုလံ ဝံၤလံ အီၣ်မ့ၢ်လံ ကဲ မံအီၤ, ဘၣ်ဒီးအဝဲသ့ၣ်မံန့ၣ် မံမ့ၢ်တဲလၢဖုန့ၣ် မ့ၢ်ဝါဒီးပံာ်လံပံာ်လံဒီး အဝဲကွဲးလီၤသးဒီဖုလံ ခံဂၤဒီးဟဲက့ၤဝဲန့ၣ်, ဟဲက့ၤတုၤလၢဒၢးဝဲန့ၣ် စဲပၠးဝဲဒၣ်လံၤခွါမး နဘၣ်ဒုးဒၣ်ဝဲန့ၣ်ဝဲန့ၣ်ဝဲန့ၣ် နဘၣ်ဒုးဝဲဒၣ် သးမံညီၤထွံဝဲန့ၣ်, ဘၣ်ဒီးတၢ်လၢ အတကြၢးအဘၣ်သ့ၣ်တဖၣ် ဘၣ်စဲးဒီးပိာ်မုၣ်ပိာ်မၢၤမး, တၢ်ဒ် မ့ၢ်နစဲးပိာ်မုၣ်ပိာ်မၢၤ မ့ၢ်တဲန့ၢ်ဘၣ်ဒီး နတၢ်ကဟးဂီၤလီၤမး, ကဲအါ ဖုထံဆးလဲၣ် မ့ၢ်လၢပိာ်မုၣ်ပိာ်မၢၤဒီး လၢခိၣ်နူာ်ပူၤဒ်အိၣ်ဒံးဘၣ်မး ဒီး ဖုတဲလိာ်ကွဲ ဒီးခိၣ်နူာ်ပူၤတအိၣ်နီတဘျီဒီး မၤထံၣ်ဘၣ်လံၤဝဲလဲၣ်, လိၤဝဲလဲၣ်, အါ ဖုဘှဲဘှဲ, ဘှဲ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 , ဘှဲဘှဲဒီးဘှဲဘှဲ, ဖုတဲလိာ်ကွဲမး, ဖဲန့ၣ်ဆၢကတီၢ်ဒီး အဖုန့ၣ် ဆဲးနၤလံၤ ဆဲးနၤ အလိၤဝံၤခဲလၢာ်ဝဲဒ်န့ၣ်, အဖုန့ၣ်မၤလိတၢ်အူတၢ်ပီ, ရူးလိသးတၢ်အူတၢ်ပီ, ဝါ မ့ၢ်တဲထီၣ်ဘၣ်တနွံနွံတလါလါတသီသီတနံၣ်နံၣ်, ထီၣ်ဘၣ်ခံနံၣ်နၤ ခံနံၣ်အီၤဒ်အီၣ်မ့ၤခဲလၢာ်နၤ ဒီးတၢ်အူတၢ်ပီသ့ၣ်တဖၣ်ခဲလၢာ်လီၤ. ဘၣ်နံၣ်န့ၣ် အဝဲတဲဒၣ်ဖုမး ဖု, တနံၣ်ဒ်ယကလဲၤလီၤဟးလၢ သဝီပူၤကဲးမးနီၤ, ယကလဲၤဟးကသုကသီမး အိၣ်လၢဒၢးဒ်ဖးအံၤလံမး, တဟးဘၣ်နီၢ်ခဲနီၢ်ခီ ဒီးအဖုတဲလဲၤလဲၤလၢ ဖဲလၢအဝဲလဲၤလၢသဝီပူၤဆၢကတီၢ်န့ၣ် လဲၤနၤလဲၤလဲၤလဲၤဝဲဒ်န့ၣ် ဘၣ်သၢဝဲဒီး ပှၤသံဖိသၢဂၤ, ပှၤသံဖိသၢဂၤန့ၣ်တဲမး, ကဲဖုဒ့ နကလဲၤဖဲလဲၣ်အံၤ, နမ့ၢ်လဲၤဖဲလဲၣ်န့ၣ်ဒ် နဘၣ်ဟ့ၣ်သါသံးတကိးပှ့ၤနီၤ, ဝံၤမးနလဲၤန့ၢ်လီၤ တၢ်ခိးခိၣ်မး, ဒီးကၠီ ဒီးပစ့တအိၣ်နီတဘၣ် ပဟးလိာ်ကွဲလီၤ, ပစ့မိၢ်ဒ်ပဟ့ၣ်နၤဝဲ, အါ ဖုဒ့ဖါဃ့ နကၠီတဲနၤန့ၣ် နကၠီအိၣ်သဝီပူၤဖဲနသ့ၣ်ညါလီၤမ့ၢ်ဧါ, ပှၤအီသံးဖိအံၤန့ၣ်, ဒ်သိးနကၠီန့ၣ် သဝီဒီဖျၢၣ်န့ၣ် မုာ်ကတၢၢ်လီၤမ့ၢ်ဧါ နသ့ၣ်ညါဧါ, အါ ကၠီသ့ၣ်ညါမး, ဒီး နမ့ၢ်သ့ၣ်ညါဒ်ဒီး သံးဖိတကိးန့ၣ် နဟ့ၣ်လီၤတန့ၢ်ဧါ, အါ ကၠီတပှၤတလဲၤတအိၣ်ဘၣ် မ့ၢ်အိၣ်န့ၣ်ယဟ့ၣ်နၤဒီး ဝံသးစူၤလီၤနကၠီ, အါ ကဲလၢပုၢ်ဒီး မ့ၢ်တဲဒၣ်န့ၣ် နမၤယါတဂ့ၤ ညါဘီၣ်န့ၣ်ဧါနီၤ, အါ ကၠီဒီးတအိၣ်ဘၣ် ဝံသးစူၤလၢ ယတအဲၣ်ဒိးလၢတၢ်အ့ၣ်လိာ်ဆိးက့အီၤမး, အါ နအဲၣ်ဒိးအဲၣ်ဒိး နဟ့ၣ်လီၤယၤမ့ၢ်ဟ့ၣ်လီၤလဲၣ် နဟ့ၣ်လီၤယၤယၤလီၤ ကဲ ပှၤစံ ဝဲဒံး, ဖဲန့ၣ်ဆၢကတီၢ်န့ၣ် အဖှဲးစံခံဂၤန့ၣ် ဝဲဒီးဖှဲးဃာ်အစုဒ့ၣ်နီၤ, ဖှဲးဃာ်ဝဲဒၣ်ဖါဃ့စုဒ့ၣ် ဖှဲးဃာ်ဝဲဒၣ် ဝါ ယါယါဖါဃ့ယါ တၢ်အူတၢ်ဒူတၢ်ဒူတၢ်, ဘၣ်နီတမံၤဘၣ်နၤ ဟၢ ဒီးရၣ် န ယါပှၤဂၤတဘၣ်နီတမံၤ ဖှဲးဃာ်ဒ်ရၣ်ယၤ ယါလၢဒီလံ, အဝဲယါလၢဒီနၤ ထူဆးဆူဆးနုာ်ဝဲလိၤဝဲ, မ့ၢ်သးချ့ကျိနၤ ဝဲရၣ် တၢ်ကဲထီၣ်ဘၣ် စံၣ်အီၤစံၣ်အီၤ, အါ စံၣ်ဝဲလၢနၤ, တၢ်လၢ နအီၣ်တခိးဒ်နဘၣ်အီၣ်တုၤလၢအလၢာ်သ့ နအီၣ်တကုၢ်တကျီ နပၣ်တ့ၢ်တပ့ၢ်ဝဲလဲၣ်, အါ ဖဲန့ၣ်ဆၢကတီၢ်ဒ် အဝဲဒၣ်ထုးထီၣ် ဒီနၤ သးဆဲးနၤ အဝဲဖါဃ့နၤ, ဆဲးဖါဃ့န့ၣ် ဖါဃ့ဖီညါကၠိ, ဖါဃ့ဖီညါကၠိန့ၣ် ဖါဃ့ ယတဲသု ယတဲသုလၢမုၢ် သုတကနၣ်ဘၣ် ဖုဃ့ယါ တူၢ်တၢ်တူၢ်တၢ် ခံထံၣ်သၢထံၣ်လဲၣ် ဖျိးလီၤဆီဘဲ ဖျိးလီၤဆီဘၣ် ပှၤကွံာ်ပှၤထူဘီလိဒီး ဘၣ်ဒ်န့ၣ် ဖဲန့ၣ် အဝဲ သၢန့ၣ် က့ၤန့ၢ် က့ၤန့ၢ်အီၤဒ်န့ၣ် ဖါဃ့တဲလီၢ်ခံသုမၤဝီဒီး သုမၤဒ်သံသံလီၤ. ဖါဃ့ဒ်ကသံထီၣ် ကသံထီၣ်န့ၣ် ပှၤ မၤတကဲဘၣ်နၤ, ထုးထီၣ်ညါဃီထူဒီထူနၤ ထုးထီၣ်ညါကွံာ်ပဲညါဖီၣ်ဖီၣ်နၤ, တကွံထူမတၤ တၢ်အိၣ်လၢအမဲာ်ညါကလၤထုးဝဲန့ၣ်ခဲလၢာ်ဒီး လၢဖးဒိၣ်ကံကၢဝဲယီၤဒီးဃီဒီး ဝ့ၢ် ပှၤဒူဖိသဝီထံၣ်ဆိကဲ ဝ့ၢ် ဝ့ၢ် ဖိဒိၣ်ခွါကနၣ်ဒီး ဝ့ၢ် ဖိဒိၣ်ခွါထံၣ်ကၢ်ထံၣ်ကၢ်, အ့ၣ် ပှၤဒ်သံဂ့ၤတ့ၢ်ဒီး လဲၤန့ၢ်ဖဲလဲၣ်, ဒီးအိၣ်ဒီးဖုဒီဂၤနသ့ၣ်ညါ, အီ အမ့ၢ်ဒီးနီၤ ဖုဘၣ်ဟ့ၣ်အီၤ, ဖဲန့ၣ်အဝဲ ပှၤလဲၤစံၣ်ကိးနၤ ဖုစီၤစၢ်မစဲးနၤ ဝဲဖု, ဝဲ ဝဲ ဖျီၣ်ဖျီၣ်ဖျီၣ်တၢ်လံ, နဟဲကိးယၤကိၢ်ကိၢ်လဲၤလဲၤဘၣ်မနုၤလဲၣ်တဲဝဲ, ဖု နလံၤခွါန့ၣ် ဘၣ်မနုၤလဲၣ် သ့ၣ်ညါဘၣ်လဲၤလီၤကွၢ်မုၢ်ချ့, ယလံၤခွါန့ၣ် ဘၣ်မနုၤလီၤ ဒီးတဲတၢ်ကးလိာ်ကွဲမ့ၢ်ဧါ, ဖဲန့ၣ်ဆၢကတီၢ်ဒီးဖုန့ၣ်စံၣ်လီၤညါ တူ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 , စံၣ်လီၤန့ၣ်ဖု အါ သးလဲၤကွၢ်လံၤဖိန့ၣ်, ကဲဖုလံၤ အိၣ်ပတုာ် ဝဲလံၤခွါန့ၣ်အိၣ်ပတုာ်ဘၣ်နၤ ကဲဖုရူးရၣ်အိၣ်ရၣ်ပှၤဖိဒုလဲၤဃီဒူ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  ဖုဒဲလၢညါခိၣ်သးခံ ဖးဖးဖး သၢထံၣ် အိၣ်ဖး ဝဲဒဲလီၤဝံၤဝဲန့ၣ် အဝဲစီၤဖါဃ့ ဆ့ၣ်နီၤထံကဲတၢ် ဆ့ၣ်နီၤရူး ကဲဖုလံၤ တၢ်ဂ့ၢ်တၢ်ကျိၤကလဲၣ်နၤ ဝဲဒၣ်အဝဲတဲဝဲဒၣ်အဖုတတီၤဘၣ်တတီၤ တီၤဘၣ်တီၤဒီး အဖုသ့ၣ်ညါလံ အါ ပှၤဒူဖိဝီဖိသၢဂၤဒ်ပ့ၢ်ဘၣ် သဝီသးပှၢ် နဘၣ် အဝဲစ့ဂ့ၤပှၤဒူဖိသၢဂၤ နဘၣ်တဲနၢ်ပၢၢ်က့ၤ နဘၣ် ပျဲနၢ်ဒိတၢ်တဲလၢအဂ့ၤမး အမ့ၢ်မ့ၢ် ဖု ဖဲန့ၣ်ဒီးအဝဲသ့ၣ်ဒီဖုလံၤခံဂၤက့ၤလၢဒၢးန့ၣ် က့ၤလၢဒၢးဘၣ်ဒီး ဘၣ်တနံၤမုၢ်ဟါလီၤနၤ မုၢ်ဟါလီၤဆၢကတီၢ်န့ၣ် ဘၣ်ဖဲ အဝဲ 8 နၣ်ရံၣ် 9 နၣ်ရံၣ်ဝဲမံမုၢ်ဘၣ်န့ၣ် လၢသဝီပူၤန့ၣ် ဟဲလီၤတမျးတဂီၢ်နၤ တမျးတဂီၢ်န့ၣ် ဟဲလီၤမၤအၢမၤသီတၢ်မၤသံဝဲညီချုးသၢဂၤ ချုးသၢဂၤန့ၣ် သဝီသဝီဖိစံၣ်ညါတူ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 လၢမုၢ်နၤခီန့ၣ် ဟဲကိးယၤဝဲဖု ဝဲဖုဧၢဖု တၢ်လံၤဘၣ်လီၤ လၢမုၢ်နၤတၢ်ခီကလဲၣ် ဖုဧၢ တမျးဟဲလီၤ တမျးဟဲလီၤ တမျးဟဲလီၤမၤသံပှၤသဝီဖိဒီဒူၣ်လံ ဖုဧၢ သံသၢဂၤလွံၢ်ဂၤလံမုၢ်ကၢၢ်န့ၣ် လဲၤမုၢ်ချ့ဖု ဒီးသးပှၢ်ယဲလဲၤပ့ၢ်ဝဲလဲၣ် ဖုလံၤဃဲ လဲၤလီၤကွၢ်စၢ်ထံၣ် အကျါန့ၣ်မ့ၢ်ကမၢၢ်ဆံးလဲၣ် မ့ၢ်ဖု အဝဲထုးထီၣ်ဒီး ဃဲမၤကူတဘဲစံၣ်လၢတအူနၤ စံၣ်လၢတအူတူတူတူ စံၣ်ပှၤသဝီဖိက့ၤ ဒီးဖိဒိၣ်ခိးယဲၢ်သၢ ဒီးခိးချုးဝဲလဲၣ် ဖါတံၢ် မၤမ့ၢ်ဖျဲၣ်လၢယဲၢ်သၢ မၤလူၤနၤချုးဝဲလဲၣ် ဝဲ ဟနိမၤစံၣ်နၤ မ့ၢ်တဲတၢ်ကတိၤလဲၣ် ဖါဃဲစံၣ်နၤ စံၣ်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  ဖါဘၣ်သိမး ဖါဘၣ်သိစံၣ်နၤ စံၣ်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  တအုၣ်လီၤဝဲသဝီဖိတအုၣ်နၤ ဖဲန့ၣ်ဆၢကတီၢ် တမျးကျါအိၣ်လၢသဝီသးပှၢ်ဒၢခီၣ်ထံးနၤ လဲၤပဲာ်စုမုၢ်တ့နၤ ဖီၣ်တ့သဝီသးပှၢ်မး ဒီးအသးကဟံးဝဲကျိအစ့မး မ့ၢ်ပှၤလဲၤထီၣ်စ့လၢဒၢးပူၤမး လဲၤထီၣ်တ့လၢဒၢးပူၤဒီး ကဲဖါဃဲစံၣ်ညါတူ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  ဝဲ သုမၤမနုၤလဲၣ် သုဖီၣ်ဘၣ်ညီယဲလဲၣ် ဘၣ်ဒုး တမျးခိၣ်ကွၢ်နၤ အါ မတၤဃ့ထးဒ့ဒီးဟဲဃါလဲၣ် ကွၢ်ထံကွၢ်ထံ အီ နနဲ ပံတနူၤပံတနံၣ် နကဟဲမၤတၢ်ဒ်ညါဘီဘီဖိဒ် နမၤလၢနဖါတံၢ်တန့ၢ်ဝဲလဲၣ်နၤ ဒီး နကဲလၢဖါတံၢ်ညါဒီး နသူၣ်တဆးသးဆးလီၤ နမၤသံမၤဝီတၢ် နအီၣ်ဟံၣ်အီဘၣ်လၢ်တၢ်ယဲ တဂ့ၤဘၣ် တၢ်ဒဲးတိၢ်ဒဲးဘး နသ့ၣ်ညါယၤ တလိၣ်နဲတဲယၤလၢဖံယါတယၢ်ဘၣ်, ယၤန့ၣ်ယတသ့ၣ်ညါဖံယါတယၢ်ဘၣ်, ယသ့ၣ်ညါလၢယဟးဟုၣ်တၢ်န့ၣ် က့မ့ၢ်န့ၢ် ယဟးမၤသံအီၤညီမီတၢ်န့ၣ် မ့ၢ်န့ၢ်တၢ်ဘူၣ်န့ၣ်ဘၣ်လီၤ. အီ နကန့ၢ်တၢ်ဘူၣ်န့ၣ်, နကန့ၢ်တၢ်ဘူၣ်ဒီး နကသံန့ၣ်မ့ၢ်က့ၤ နကဲထီၣ် နရၢကစၢ်ပာ် နကဲထီၣ်တၢ်ဝဲတၢ်သီ, နကဲထီၣ်က့ၤလၢပ့ၤတၢ်ဝဲ, ကဲထီၣ်တၢ်ဝဲ, အဝဲတမျးခိၣ်တဲအီၤ, ဝဲဒီးဖဲန့ၣ်ဆၢကတီၢ်ဝဲ, ဖဲစံ ဝါလီၤယါဒ် ပှၤဂၤမုၢ်ကူမုၢ်ကၤမုၢ်ကူမုၢ်ကၤဒီးယုၢ်ဒံး ကါပူၤနံၣ်ကါပနၤဒီးယုၢ်ဒံး အါပ့ၤဘၣ်, ဝါလီၤဝဲနၤ ဝါလီၤဝဲဒၣ် ဝါ, ဖဲန့ၣ်ဆၢကတီၢ်န့ၣ် အဝဲစီၤ, အဝဲဖါဃ့ဟနိမးဒံးမး, ဝါ, ကဲနၤ, ပှၤဟဲယါယါတူၢ်တၢ်တူၢ်တၢ်တူၢ်တၢ်နၤ, ဝါ, ပှၤဖီတံၢ်ညါအိၣ်ဂၤ 10 ညါ, ဝါ, ဖဲန့ၣ် ပူၤနီၤ, လၢ ဟူးဒီးဒုးအကျါညါဖျီညါ ဘူၣ်ဘၣ်ဘူၣ်ဘၣ်လီၤတဲာ်လၢနဂၤတဂၤ, အီ, စုဒဲကါခီဒဲကါနီၤနၤ, ဝါလၢစုဒဲကါခီဒဲကါဟဲစံၣ်နီၤနၤ တူၢ်တူၢ်တူၢ် ပှၤယါယါတူၢ်တၢ်, ဝါ, နထိယါထိ နဒဲးနဒဲး နကျီယါကျီ ပှၤကျီ, ဖါဃ့ကျီဘၣ်ထံထံဖးန့ၣ်နၤ ကျီတပှၢ်တၢၢ် ကျီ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  တမျးကျါမွဲလၢာ်ဒီးမ့ၢ်တဲ, အိၣ်တ့ၢ်လၢခိၣ်တဂၤန့ၣ်, အခိၣ်ဒဲကံယါဖးဖးဖး အါ ထံဆးဖိဒိၣ်ထံဆး, ပှၤန့ၣ်တကဘုးယံၤမးနီၤ ဆိကမိၣ်မးနၤကဲးနီၤ ဆိကမိၣ်ဆံးနီၤကဲး လိၣ်နဆိကမိၣ်ဆံးဘၣ် နမ့ၢ်ပာ်လီၤသးလၢန ကနၤန့ၣ် ဝၢ်လီၤ, ဝၢ်လီၤလံ, ပှၤလၢဝၢ်လီၤန့ၣ် အီၣ်နၤယါနၤယါယါနၤဝါ, တမျၢ်ခိၣ်တဲနၤတူၢ်တၢ်တူၢ်တၢ်, ထိညါဖဲန့ၣ် ကျီဖဲန့ၣ် ဆဲးဖဲန့ၣ် ဝါ, မ့မ့ၢ်ဟနူမးစီၤဖါဃ့တကးဘၣ်လိၤနၤ, ဝါခဲဒၣ်ဘၣ်လိၤနၤ, ပှၤန့ၣ်ဒ် ယါညါတူၢ်တၢ်တူၢ်တၢ် ထီၣ်လုၢ်ထီၣ်လါဘၣ်လိၤ, တမျၢ်ခိၣ်န့ၣ် ဖါဃ့ယါညါ ထီၣ်လုၢ်ထီၣ်လါဘၣ်လိၤနၤ, ဖါကနၤယဲန့ၣ်, ဝဲဒၣ်ဖါဃ့ယါယါယါ ဖါဃ့ယါယါ ဖါဃ့ဖျိးနၤဖျိးယၤဖျိးနၤ, ဘၣ်ယၤသ့ယၤဘၣ်သ့ယၤ သ့ကလီၤယါ ကြူၤကြၤကြူၤ, မ့ၢ်တဲဒၣ်ဒိးသ့လီၤကါဘၣ်နၤက့ ဘၣ်နီတမံၤဘၣ် ကနၤ ဘၣ်ဒီး ဖဲန့ၣ်ပှၢ်ဖါဃ့ဒ် ဖျိးဝဲန့ၣ်ဒ်ဆိကမိၣ် ဖါတံၢ်အီၤဒ် ဘၣ်မၤလၢ ဘၣ်မၤလၢကဒံးနၤ, ပှၢ်ဝဲဟံးဒီးဟီၣ်ခိၣ်နၤ ဝဲရူးညါနၤ ဝဲဒၣ်ဝဲဒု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 , ဟဲဃီၤယါဒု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  ဖှံညါဖါတံၢ်နၤ ဖြါ, ဘၣ်ယါဖါတံၢ်ဝဲဒၣ် ဟဲ နမၤယါလဲၣ် ဟဲ ဟဲ ထံၣ်တၢ်လၢၤဘၣ်, အန့ၣ်ဖါဃ့ယါနၤ ကျီညါဒီးဃဲးမးကူဝံၤန့ၣ် ဖီဖါဖီဖါ, ထူလဲၤလီၤသ့ၣ်ထံဖီ ထူလဲၤလီၤဝံၤဒီးရူးဒီးဘၣ်တဲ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  ဝဲကူညါပာ်အူထူညါကျီညါ, ဖါတံၢ်န့ၣ်ကျါအံၤ ဖါတံၢ်န့ၣ်ကိးဘိထဲထဲထု, ဘၣ်ဒီးတမျၢ်ခိၣ်န့ၣ် လီၤခိၣ်သးဃံလီၤတဲာ်ဖီနၤ, ဖဲလီၤတဲာ်ဆၢကတီၢ်ဒီး ခိၣ်သးဃံလီၤတဲာ်ဝဲဒၣ် အခီၣ်ဒ့န့ၣ် လီၤချံးလီၤခီၣ်ဒ့န့ၣ်ကျါအံၤ, အဖျံသွံဖျါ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 , မ့ၢ်လီၤတီၢ်ပၢၢ်, ဝဲဒီး ဝဲက့ၤလၢပၤရဒံစူးန့ၣ်, ဝဲဒီးစံး စံးဝဲဒ်န့ၣ်က့ၤဝဲန့ၣ်, စံးဝဲဒ်န့ၣ်က့ၤဝဲဒီး, ဖဲန့ၣ်ဒီး ဖါဃ့ဟနူမးန့ၣ် ကိးက့ၤလၢဖါဃ့ဟနူမးလီၤနီၤ, ဖါဃ့ဟနူမးဒီး မၤသံတၢ်ဖဲန့ၣ်ဝံၤဝဲန့ၣ် ပှၢ်သဝီသးပှၢ်ဒီး အါဖိဒိၣ် ကိညၣ်သဝီပူၤအိၣ်ဒီး ပှၤကျၢၤနီၢ်နၤ ဝဲထံဆး, ဝဲ ပှၤထံဒိၣ်အံၤ ဖါနူဖါဖါဃ့မး, ပှၤထံဒိၣ်ဝဲဒီး ဝဲ ပတဲထံဆးထံဆးဘျီညါဒ် ဖိဒိၣ်ခွါမ့ၢ်အိၣ်သဝီပူၤ သးဆူၣ်ကိးဂၤနၤ ကွၢ်လၢတၢ်ကဟဲလီၤ, တၢ်ဒူတၢ်ဃိၤတၢ်မနုၤကီကဟဲန့ၣ် ထံဆးလီၤ. ကဲဖါတံၢ်, ဒီးပှၤဒူဖိသဝီဖိသံပှဲၤဂၤလဲၣ်တဲဝဲ, ဒီးသံမ့ၢ်သၢဂၤလွံၢ်ဂၤမး, ဒီးမ့ၢ်သံသၢဂၤလွံၢ်ဂၤ လဲၤဟံးန့ၢ်အီၤဒီးမၤဘူၣ်မၤဘါက့ၤအီၤ, ဝဲဖဲန့ၣ်ဆၢကတီၢ်ဒီး အဝဲသ့ၣ်လဲၤဟံးဝဲန့ၣ် လဲၤဟံးမၤဘူၣ်မၤဘါ, ပတဲလၢတၢ်ကတိၤဖုအီၤဒီးမုၢ်ဝါန့ၣ် မုၢ်ဝါန့ၣ် မုၢ်ဝါဒီး ဖုစီၤစါမုၢ်စၢၤဟဲလီၤနၤ, ဟဲလီၤဝဲဒီးဟဲလီၤတုၤလၢဖုလံၤ ကဲဖုလံၤတၢ်အိၣ်သးမၤသးလီၤ, အါဖု တၢ်အိၣ်သးဒီးကနးလီၤနီၤ ပှၢ်တၢ်တခါထံဆးထံဆး, ဝဲဒီး မၤဘူၣ်မၤဘါဒၣ် အဝဲပှၤကညီလၢသံလီၤမး, ကုၢ်ထီၣ်ဝဲဒီး မၤဂ့ၤမၤဝါဝံၤအီၤန့ၣ်, ပှၤဒီဖုလံၤခံဂၤန့ၣ် တဲကိးဒီးသဝီသးပှၢ်တစိၤဖိဒီး က့ၤလၢဒၢးန့ၣ်, က့ၤလၢဒၢးဝဲန့ၣ်, က့ၤအိၣ်တစိၤဖိလဲၣ် က့ၤအိၣ်တစိၤဖိဒီး သဝီလၢအဂၤတဖျၢၣ်ဟဲဒိးလ့တခိၣ်န့ၣ် ဟဲညါကျူၤကျူၤကျူၤ, ဟဲညါဖးန့ၢ်နၤ, ဟဲစံၣ်ညါစူၤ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 , မ့ၢ်တဲလၢဟဲဒိးလ့သး တကျီတကျီတကျီတုၤလၢ သဝီသးပှၢ်ဝဲ, အဝဲဆဲးဝဲဒၣ်ကျီဖဲန့ၣ်ကျုၤ, ဖါတံၢ်သဝီသးပှၢ် ဒၢးတၢ်ဖျၢၣ်ယၤ မ့ၢ်မ့ၢ်မ့ၢ် ဒၢးတၢ်ဖျၢၣ်အံၤဒီး, ဒီးဒိၣ်ဖုဖျီၣ် နအိၣ်ဖျီၣ် တထံၣ်ဝဲနီၢ်ခဲနီၢ်ခီ နအိၣ်သဝီဖဲလဲၣ်, အဒိၣ်ဖုယအိၣ်လၢထံဆဲးဘီ, သဝီဖျၢၣ်န့ၣ် နအိၣ်ဘၣ်ဘၣ်လဲၤညါတနံၤကျဲမး, ဒီးဒိၣ်ဖုဘၣ်လဲၤတနံၤကျဲဒီး ကဲထီၣ်လၢဒၢးပူၤဒိၣ်ဖု, ထီၣ်လၢဒၢးပူၤဒ်န့ၣ်, ဖါတံၢ်ထံဆဲးဘီမး, ကိးလၢသဝီဖျၢၣ်အမံၤလၢထံဆဲးဘီမး, ဖါတံၢ်ဂၤန့ၣ် ထီၣ်လၢဒၢးပူၤန့ၣ်, ထီၣ်ဒၢးပူၤတဲ ဒိၣ်ဖု, ဖဲနသဝီပှၤတဲ ဖုသးပှၢ်အိၣ်တဂၤမ့ၢ်ဧါ ကနးလီၤမ့ၢ်ဧါ, ဖုသးပှၢ်အိၣ်ကနး, ဒီးဒိၣ်ဖုဒီးနတၢ်ဂ့ၢ်တၢ်ကျိၤလၢယလဲၣ်, သးဖိမုၣ်ဂၤန့ၣ် မ့ၢ်ဘၣ်မနုၤလဲၣ် ဘၣ်ဒီးရဲၣ် ဘၣ်ဒီး ပှၤပိာ်ခွါဂၤန့ၣ် ရဲၣ်, ခီန့ၣ်ခီန့ၣ် တၢ်ပိာ်ခွါန့ၣ် ဟဲကအဲၣ်အီၤ ကအဲၣ်အီၤ, တအဲၣ်ဘၣ်, တအဲၣ်ဘၣ်ဒီး ဖဲန့ၣ်ဒီး က့ၤဒီးအိၣ်တသီခံသီဒီး သးဖိမုၣ်ဂၤဒီး သးအိၣ်လၢအဝဲ ကၠီၤဘီန့ၣ် လီၤကိးသူကိးပတီၢ်မံၤဒီနံၤဒီနၤဒီနံၤဒီနၤ ပှၤတခါတညီဘၣ်နၤ, သးမၤမၢသးဃုသရၣ်နၤ ပှၤသးဘၣ်ဃုလီၤနၤ, ဃုအီၤဒ်ကဲထီၣ်နၤ ဖဲန့ၣ်အီၤဒ် သးဟဲနသဝီန့ၣ် သးနၢ်ဟူဝဲတဲသရၣ်အီၤဖဲတဂၤ ဖုသးပှၢ် ဖုစီၤစါမုၢ်စၢၤမး, ဒီးဒၢးဖျီၣ် ဒီးဒၢးလၢန့ၣ် ပကလဲၤကဲနၤသ့မ့ၢ်ယဲ, မ့ၢ်ယဲန့ၣ်လဲၤ ဒိၣ်ဖု, အဒီးကွဲသးဒ်ဒီးထံဆဲးဘီ သဝီထံဆဲးဘီ အဝဲဖါတံၢ်န့ၣ် ဒ်လဲၤလၢအဝဲဖုစီၤစါမုၢ်စၢၤန့ၣ် လဲၤလဲၤလဲၤဘၣ်မံးနံး 10 တုၤအီၤဒီး ဝဲဖု, အိၣ်ဧါ, အိၣ်ဝဲတၢ်လံၤ, ဒီးမတၤလီၤ, ဖု ယၤသဝီသးပှၢ်, ဖိဒိၣ်သဝီသးပှၢ် ဟဲထီၣ်ဟဲထီၣ် ဟဲထီၣ်လၢဒၢးဖါတံၢ်, ဟဲထီၣ်လၢဒၢးပူၤဒီးထီနၤ ထီၣ်လၢဒၢးပူၤဒီးလဲၤထံၣ်နီၤအူလံဒီး တၢ်လံၤဒီးနဲနအိၣ်ကီဖဲလဲၣ်ပာ်လီၤ, ဖုယသဝီအိၣ်လၢထံဆဲးဘီ, ထံဆဲးဘီမး, ယဝဲယဟဲလၢနအိၣ်မး ယကဃ့နၤတၢ်မၤစၢၤကဲမး, ဒီးတၢ်လံၤနကဃ့ဖုတၢ်မၤစၢၤကလဲၣ်, ဖု ယဖိမုၣ်န့ၣ်မ့ၢ်လိၣ်ယၤလဲၣ် ခီတခါန့ၣ် ယတဲမ့ၢ်နၤမး, တၢ်ပိာ်ခွါန့ၣ်အီၤဒ်န့ၣ် ကွၢ်သးဖိမုၣ်ဂ့ၤမး, ကွၢ်သးဖိမုၣ်ဂ့ၤဝံၤဒ်န့ၣ် ဟဲဃ့အသးဖိမုၣ်မး, သးဖိမုၣ်ဝံၤဒ် မ့ၢ်တဲလၢတၢ်ကတိၤလၢသဝီဖျၢၣ်ဒ် အီၣ်သးထီယဲၢ် ဒိၣ်မုၣ်ဂ့ၤကတၢၢ်လီၤမး, အီၣ်သးထီတပၣ်ဘၣ်နာ်က့ဒ် ဒိၣ်မုၣ်ဃ့လီၤကတၢၢ်လီၤမး သဝီဖျၢၣ်ပူၤန့ၣ် တမ့ၢ်လၢသးတဲအူသးဖိမုၣ်မး, နမ့ၢ်လဲၤထံၣ်က့ၤသးဖိမုၣ်ကနးလီၤ, ဖုလံၤ ဒီးပသးပှၢ်ဒီး နတဲယၤန့ၣ်ဂၤဝဲလဲၣ်, နာ်က့ ဖုလံၤခွါအိၣ်ဂၤ နာ်က့ ဖုကမၢဖုလံၤခွါ လဲၤပိာ်ဖုခံကၢၤ မ့ၢ်ဧါဖုလံၤ, ဖုလံၤခွါမိၢ်ထံဆး လဲၤမၤန့ၢ်သးမ့ၢ်န့ၢ်ဒ် မ့ၢ်ဘၣ်ကျဲၤဒီးကျဲၤဒီး လံၤခွါဒီးကျဲၤသ့လီၤမး, ဖုလံၤ တၢ်တပတီၢ်န့ၣ် ပကမၤလီၢ်ခံပတီၢ် ကဲ စဲးလၢတၢ်ဂ့ၢ်တၢ်ကျိၤ, ဖဲန့ၣ်ဆၢကတီၢ်န့ၣ် အဝဲ တၢ်ပိာ်ခွါန့ၣ်မး ဖးဘီန့ၣ် ဖးကၠီဘီန့ၣ် ဟဲဃ့အဲၣ်သးဖိမုၣ် ဃ့အဲၣ်န့ၢ်ဘၣ်နၤ, ဃ့န့ၢ်ဝံၤဒ် က့ၤသီခံသီဒီး သးဖိမုၣ်ဧါ ကလဲၣ် မုၢ်နၤခီမုၢ်ဆ့ၣ်ထီၣ်ဝ့ၢ် တနီၤအီၣ်မ့ၤအီထံဒီး ယၢၤထီၣ်ဒီး ဖးကၠီဘီမ့ၢ်ကိးမးကိး ကိးမးကိး ကိးမဒီန့ၣ်ဒီနၤဝဲသးယၤ တၢ်ခိၣ်တၢ်ခံတဘၣ်လဲၣ်, ဝံၤဒီး သဝီသးပှၢ်လၢသးသဝီန့ၣ် ဟဲတဲသး နဘၣ်လဲၤဃုန့ၢ်သရၣ်ဒီး မ့ၢ်နဖိမုၣ်အဘၣ်ဒီးရဲၣ်ဧါဒီး, အၢဒီး သးဆိကမိၣ် မ့ၢ်မ့ၢ်သ့သဝီသးပှၢ် သးတဲသးသဝီသးပှၢ်မး, ဝံၤဒီး နလဲၤလၢသဝီဖျၢၣ်န့ၣ် ဖဲန့ၣ်ဖဲန့ၣ်ဖဲန့ၣ် နထံၣ်ဝဲဒၣ်ဖုစီၤစၢ်မုၢ်စၢ်မး, ဝံၤဒီးသးဟဲန့ၣ် သးဟဲလၢနအိၣ်ဝံၤဒ်န့ၣ် တုၤဝဲမးသးတဲဝဲဒၣ်တၢ်ဂ့ၢ်တၢ်ကျိၤ လဲၤမုၢ်တံၢ်မး သးစ့အါထီၣ်နၤဝဲတၢ်ဂ့ၢ်တၢ်ကျိၤတကဲးန့ၣ်မး မ့ၢ်မ့ၢ်မ့ၢ်ဖုလံၤ, ဒီးနတၢ်ဂ့ၢ်ဒ် ဖုဆိကမိၣ်ဒ် တၢ်ဂ့ၢ်တၢ်ကျိၤဖးနးညါနီၤ, ကဘၣ်နဖိမုၣ်ပှၢ်တဃဲး ပှၤကမၤလၢ ရဲၣ်ဖးန့ၢ်တခါမးနီၤ, ဒီးဖုပသ့ၣ်ညါ, ဒီးမ့တမ့ၢ်မ့ၢ်ဒီး မုၢ်ချံမုၢ်ဒၣ်လဲၤဒီး ဖုဒ် ဖုလဲၤတပ့ၢ်လၢၤဘၣ် ဖုကပျဲလီၤလၢဖုလံၤခွါနီၤ, ဖုလံၤခွါလဲၤန့ၣ် ဖုနၢ်ဘိလီၤ, ဒီး ဖုလံၤခွါဘၣ်ဂၤဒီး ဂၤတဂၤဒ် နကွဲဘိဒီးကဲထီၣ်ဘိလဲၣ်, ဒီးမ့ၢ်ဝဲလဲၣ်, ဘၣ်ဒီးဖု ဖါတံၢ်သဝီသးပှၢ်လၢအိၣ်ဝဲဒၣ်လၢ ဟနူမးဖးဃ့သဝီန့ၣ် မ့ၢ်ဖိဒိၣ်ခွါကနးလီၤနီၤ, ထံလၢပှဲၤမဲလီၤ, ထံထီၣ်ဃီၤဒီခိၣ်ခိၣ် ထံထီၣ်သ့ဒီခိၣ်ဒီခိၣ်လီၤဘၣ်ဒီးထံဆးလီၤ, မ့ၢ်ဧါ, မ့မ့ၢ်ဒ်ထံဆးလီၤ မ့ၢ်ယဲန့ၣ်ဒ်အီၤ, ဝံၤဒီးအဝဲဒိးလံ, ဒိးလံတဲစံးဘျုးစံးဖှိၣ်သဝီသးပှၢ်ဖဲဂၤဝဲဒီး ဒီပုၢ်ထံၣ်လီၤသးလၢခံနီၤ ပက့ၤမၤဆိလၢတၢ်ဂ့ၢ်တၢ်ကျိၤကဲး, ဝံၤဒီးအဝဲလဲၤန့ၣ် ဒိးလံဒီးဝံၤဒီးထၢမနုၤဒီး အဖိလံၤလၢအဖုဟ့ၣ်လီၤကျါန့ၣ် ဝံၤအဒံး လဲၤ, မ့ၢ်တဲတၢ်ကတိၤလၢလဲၤတံာ်တာ်တနံၤနၤ တနံၤကျဲမးတုၤလီၤလၢသဝီဖျၢၣ်န့ၣ်, ဘၣ်လၢဟါလီၤခီန့ၣ်, တုၤလီၤလၢသဝီဖျၢၣ်န့ၣ်အီၤဒ်လဲၤတုၤနၤ, တုၤဘၣ်ဒီး လဲၤထီၣ်လၢဖါတံၢ်အဒၢးအီၤဒ် မ့ၢ်လၢ ဟနူမးစီၤပၤဃ့ဒ် သ့ၣ်ညါလံ, တၢ်ဘၣ်မုာ်အီၤဒ်ပှၤမၤလၢရဲၣ်နၤ, ရဲၣ်ဂၤဒ် ဖးကီညါနၤ, ကီနၤက့လိၣ်ဘၣ်, တၢ်မၤလၢအန့ၣ်လီၤမး, ထီၣ်လၢဒၢးပူၤနၤ, ထီၣ်လၢဒၢးပူၤဒ် တဲဝဲ, ကဲဖါတံၢ်နဖိမုၣ်အိၣ်ဖဲလဲၣ်, သးအဲၣ်ဒိးထံၣ်နဖိမုၣ်တဘျီမး, ဝံၤဒီးဖါတံၢ်န့ၣ်လဲၤကွဲးအီၤလၢ ခါပူၤန့ၣ်, ဝံၤဒီး ဟနူမးစီၤပၤဃ့လဲၤကွၢ်ကၠူၣ်ကဲးမး, ကန့ၣ်ကန့ၣ် ယအဘၣ်လီၤမး, တၢ်ဂ့ၢ်တၢ်ကျိၤဝဲကဲထီၣ်သးကန့ၣ်ကန့ၣ်, ကဲဖါတံၢ်လဲၤ ဖီတဂၤနဖိမုၣ်တဲ, ဆဲးတဂၤဒီးပျံၤယၤဒၣ်, ခီကၢအီၤဒ်တၢ်ကဂဲၤပျုၢ်ကစံၣ်တၢ်ဟံၣ်နၤမး, ဝံၤဒီးမ့ၢ်ဝဲဒူဖိသဝီဖိသဝီသးပှၢ်မၢလီၤ ဝဲဒူဖိသဝီလဲၤဆဲးတဂၤဖီတဂၤကနၤဝံၤဒီး ဖိဒိၣ်ခွါဒီးလဲၤဃီနၤ, ကဲဖါတံၢ်ဒီးမုၢ်နီၢ်ဖိသၣ်ခွါယၤဒ်ဖီနဖိမုၣ်ကန့ၢ်ယၤ, ဖိဒိၣ်ဖီန့ၢ်လီၤ ဘၣ်နီတမံၤဘၣ်, မ့ၢ်ဒီးဖါတံၢ်ပမ့ၢ်ဖီဘၣ်ဒီး ပတၢ်ဂ့ၢ်တၢ်ကျိၤပတသ့ၣ်ညါတမံၤမး, အဝဲလဲၤဖီဝဲဒၣ်သွံၣ်နၤ, ဖီကွၢ်ဒီးရိးတၢ်အူတၢ်ပီဆဲးကွၢ်ဝဲ ဝံၤဒီး ဘၣ်ဒီးရဲၣ်မၢနီၤ, ဘၣ်ဒီးရဲၣ်ဒီးတဲကီတအိၣ်ဘၣ်, နာ်က့ဆိကမိၣ်ဝဲ, အဝဲဘၣ်ဒ်န့ၣ် ဃ့ဝဲဒၣ်ဖါတံၢ်န့ၣ် အဝဲ ထံတခွး ဘၣ်ဒီးဃ့ဝဲဒၣ်ဒီး မ့ၢ်လဲၤဃုန့ၢ်အီၤ အဝဲ မီၤကျီလးဒီး အဝဲ ဃဲဃ့မဲာ်နီၤ, ဃ့မဲာ်န့ၣ်အီၤဒီး ဖါတံၢ်န့ၣ်လဲၤ မ့ၢ်ဝဲဒူသဝီဖိလဲၤဃုနၤန့ၣ်, လဲၤဃုဘၣ်ဒီးဟဲက့ၤကၠီနၤ, ဟဲက့ၤကၠီဒီး အဝဲရိးတၢ်အူတၢ်ပီ, အဝဲဟံးဒီးဃ့မဲာ်ဒိဂၤန့ၣ်ဒီး အဝဲ မီၤကျီလးန့ၣ် ခွံခွးဝဲနၤ တိၢ်ဘျဲးဝဲ ခွံခွးဝဲန့ၣ် ရိးတၢ်အူတၢ်ပီမုၢ်န့ၣ်မုၢ်န့ၣ်မုၢ်န့ၣ်ဝဲန့ၣ် အဝဲ ဒုးအီၣ်လီၤတၢ်ပိာ်မုၣ်နၤ, ဒုးအီၣ်လီၤတၢ်ပိာ်မုၣ်န့ၣ်ဝံၤဝဲန့ၣ် အဝဲဟံးဒၣ်နံၣ် အဝဲဟံးဒၣ်သိဂၤန့ၣ်ဝံၤဒီး အဝဲရိးဝဲဒီး အဝဲဖှူညါတၢ်ပိာ်မုၣ်န့ၣ် ခိၣ်တိၢ်သၣ်ဒီးသိန့ၣ် ဘၣ်ကၠီဒ်သိးထံမး ဒီဖျၢၣ်ဝံၤဒီး တၢ်ပိာ်မုၣ်သးပ့ၤနီၣ်သး သးပ့ၤနီၣ်သးဒီး အိၣ်တတီၤဒိၣ်ဝံၤန့ၣ် အဝဲ နီၢ်သး နီၢ်သးန့ၣ် နီၢ်သးမူနီၤမး ကဲ ဖါတံၢ် လဲၤယၤထံတခွး ယကမၤပျၢ်န့ၣ်ဖိမုၣ်ကဲး, အဟံးဒီးထံတခွး ရိးတၢ်အူတၢ်ပီ ဂၤရဲစန့ၣ် အဂၤရမၤဂၤရဒ်က့န့ၣ်ကနၣ်ကနၣ်ဝဲဒီး ရိးဝဲဒီးအူဖး ကဲ ဖါတံၢ် ဒုးအီၣ်လီၤနဖိမုၣ်န့ၣ် အီၣ်မံၤလီၤ, ဒုးအီၣ်လီၤဖိမုၣ်ဝဲဒီး တၢ်ဘၣ်ဂီၤသွၣ်နီၤ ထံဆးအီၤ ဖိဒိၣ် ပှၤဘၣ်မ့ၢ်လၢနၤကနၣ်မးနီၤ, ထံဆး, ဝဲဒၣ်ဖိမုၣ်ဒီးကွၢ်ခိကွၢ်ဃၢထံပှၤညီဒီဒူၣ်နီၤ တသ့ၣ်ညါ ဒီးပၢ်ဒီးကၢ်လီၤ ပှၤညီဒီဒူၣ်ထၢယၤတဘၣ်လီၤ, ဖိမုၣ် အဝဲ ခီဖျိလၢနကၠီဖိဝဲလီၤမး မ့တမ့ၢ်လၢနကၠီဖိဝဲဒုး နၤဒုး နကကိးတၢ်န့ၣ်မံၤဃးဃ့မး, ဝဲဒုး မ့မ့ၢ်လၢအဝဲမၤပျဲဝံၤဝဲဒ်န့ၣ် ပမ့ၢ်တဲယတဲလၢလီၤတဲာ်စဲးမး, မၤပျဲဆၢကတီၢ်န့ၣ် ဖါတံၢ်ဖုသးပှၢ်လၢ အဝဲထံဆဲးဘီသဝီန့ၣ် သ့ၣ်ညါဝဲယဲ, တၢ်အိၣ်သးန့ၣ် ပှၤမၤပျဲဒ် မၤပျဲဒၣ်ဝဲ ဒီးတၢ်ဂ့ၢ်ကီတအိၣ်ဘၣ်, မၤပျဲဒီးကဘၣ်တိၢ်လၢသးလီၤမး, မၤပျဲဝဲဝံၤဝဲဒ်န့ၣ် ကဲ ဘၣ်ဒီး အဝဲဒၣ်လီၤဃဲမး လီၤဃဲဝဲဒၣ်န့ၢ်လံ, ကဲပှၤလၢမၤတၢ်န့ၢ်အီၤဒ်ဆိကမိၣ်ထံဆးလီၤမး, ဖုသးပှၢ်န့ၣ်တဲ ပှၤဒ်တကဘုးအံၤမး ကနၤလီၤမး, ဝဲန့ၣ် ဖါတံၢ်န့ၣ် တဲဘၣ်အဖိမုၣ်တၢ်ဂ့ၢ်တၢ်ကျိၤဒီးဒီးဒီးလၢ အဝဲပှၤမၤနၢၤရံယၤန့ၣ်မး, အဝဲသဝီပူၤလီၤမး, သဝီဖိလီၤ, ဖါကၠီဘီမး, မၤနၤယဲန့ၣ်ယဲန့ၣ်ယဲန့ၣ်, ဝဲဒၣ်ဖိမုၣ်ဒီးပှံထီၣ်ဒီးကနၤန့ၣ်, အဝဲတၢ်ပိာ်ခွါတဲအီၤ, ဒ့မုၣ် မၤယဲန့ၣ်ဒ့ မၤတၢ်ဂ့ၤထံတၢ်ဂ့ၤလီၤ, ပှၤလၢကူၣ်အဲၣ်ပှၤဒီးဘၣ်ဂ့ၤကစၢ်လီၤမး, မ့ၢ်ကန့ၣ်ကန့ၣ်လံ, ဘၣ်ဒီး အဝဲ ဟးနူဘၣ်စီၤဖါဃ့တဲဖါတံၢ်န့ၣ်မး, အတံၢ်ယဲတၢ်နၤဒ်ဘၣ်မ့ၢ်ကိးနၤလီၤ, မ့ၢ်ကိးနၤဒီး တၢ်ဂ့ၢ်တၢ်ကျိၤတစ့ဘၣ်နၤ, ဒီးဖိဒိၣ်မ့ၢ်န့ၣ်လဲၣ်, မ့ၢ်တစ့ဒံးဘၣ်, ဘၣ်မၤတုၤလၢဖါတံၢ်လၢဝံၤဒီး, မ့ၢ်တဝံၤဒီးက့ၤန့ၢ်ဘၣ်, ဒီး ဘၣ်ဒီး ဖဲန့ၣ်ဟါလီၤခီ 2 နၣ်ရံၣ် 3 နၣ်ရံၣ်ဘၣ်ဒီး ဘၣ်ဖဲ အဝဲ 4 နၣ်ရံၣ်ဖဲန့ၣ် စီၤဖးဘီလဲၤလၢအသရၣ်န့ၣ်, ဒီးလဲၤလၢအသရၣ်ဘၣ်ဒီး လဲၤတဲအသရၣ်, ဒီးရၣ် ဒီးကလဲၣ်တၢ်ခါ ပှၤမၤန့ၢ်လံမး, ပှၤမၤန့ၢ်သးသ့ၣ်ညါနာ်က့ သးခိးနၤလီၤမး, မ့ၢ်နကဟဲဧါတဟဲဧါ, မ့ၢ်နကလိဘၣ်ဒံးဧါ, ရၣ်လိဘၣ်ဝဲသ့ၣ်တပှၢ်မုၢ်အီၤဒ်နမၤဒ် တန့ၢ်ဘၣ်ဒ်ကဲထီၣ်ဘၣ်, မ့ၢ်လိဘၣ်ဒ်ထံဆးသးမၤနးပၠးလီၤ, ဝံၤဒီး အဝဲသ့ၣ် မ့ၢ်တဲလၢတၢ်ကတိၤလၢဖုအီၤန့ၣ် ဘၣ်လၢလူၤဆ့မဟါလီၤခီ ဝံၤဒီးဘၣ်လၢ လူၤစ့မၤဆ့မး, ဝံၤဒီးဘၣ်ဒီပျဲၢ်ဒီသရၣ်ခံဂၤဟဲနၤ, ဟဲတူၢ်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 , ပှၤတမၤလၢတၢ်ခူသူၣ်လၢၤဘၣ် ဟဲဖျါဖျါလီၤ, ဟဲတုၤလၢဖါတံၢ်န့ၣ်ဒီး ကိးအဝဲဖိဒိၣ်, အဝဲဖိဒိၣ်, ဝံၤဒီးဖါတံၢ်ဆိကမိၣ်မနုၤကိးလဲၣ်န့ၣ်, ဝံၤဒီး အဝဲ ဟနူမၤ စီၤဖါဃ့တဲအီၤ ဖါတံၢ်လိၣ်လဲၤကွၢ်ဒံးဘၣ်, တၢ်ကလဲၤလၢသး, ဝံၤဒီးဟနူမၤစီၤဖါဃ့လဲၤလီၤနၤ လဲၤလီၤဝံၤဒီး, ဒီးဒ် နဟဲကိးဖါတံၢ်လိၣ်မံၤဧါ, လိၣ်ဝဲသ့ၣ်, တၢ်ဂ့ၢ်တၢ်ကျိၤဝဲတဘၣ်ဃးနၤဘၣ်ဖိဒိၣ် ပျဲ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 , အတသ့ၣ်ညါဝဲလၢ အဝဲဟနူမၤစီၤဖါဃ့မၤစၢၤဘၣ်မး, ဖါတံၢ်ပျဲသ့ဝဲလဲၣ်, တၢ်ဂ့ၢ်တၢ်ကျိၤဝဲဒ်ဘၣ်ဃးဝဲသ့ၣ်, ဒီး တတဲနၤလၢအမုၢ်ကနၤယၤဖိဒိၣ်ဧၢ, ခဲက ဖါတံၢ်မ့ၢ်မၤဂ့ၤဘၣ်န့ၣ်နၤ, ဖါတံၢ်ဘၣ်ဒၣ်ဝဲ, သးတခဲဘၣ်, ဒီးနဖိသၣ်တဲနၤနဖုခါဆူၣ်ရီၤရီၤရီၤဒံး, ဒီးမ့ၢ်ဖါတံၢ်, တၢ်လၢနကဲဝဲညီန့ၣ် နဘၣ်မၤတၢ်လၢအဂ့ၤလီၤ, နကူၣ်ဝဲကူၣ်သီန့ၣ် နမ့ၢ်သံန့ၣ် နက့ၤကၠီၣ်တၢ်ဒဲးဘးတကဲမး မ့ၢ်ဘၣ်တၢ်ဒဲးဘိဒဲးဘးဒီး တဲလၢသးနၢ်ပူၤဒီး ကံနၢ်ဘၣ်သး သးကမၤဘၣ်ဖုးနၤနီၤ ဖိဒိၣ် ပျဲပျဲပျဲ, ပျဲအီၤဖါတံၢ်, နကမၤသးမနုၤမနုၤလဲၣ် မၤဟီ, ဘၣ်ဒီးအဝဲဖါတံၢ်ဂၤန့ၣ်တဲ, အဝဲအပျဲၢ်န့ၣ်ကဲ, ပျဲပျဲ ဖးဘီပျဲ, သးကယါဖိဒိၣ်ဘၣ်ဒံး, ဘၣ်ဒီးအဝဲသ့ၣ်ခံဂၤန့ၣ် ကွၢ်ဆၢၣ်မဲာ်လိာ်သးန့ၣ် ကွၢ်ဆၢၣ်မဲာ်လိာ်သးဒ်န့ၣ်, တမၤလၢတၢ်အူတၢ်ပီတၢ်နီတမံၤဘၣ်, နကယါယၤယါလီၤ တကျၢၤဘၣ်တဲာ်ဝံၤလီၤ, ဝဲဖဲန့ၣ်ယါနၤ, အံၤနၤ, နယါယၤယါနယူၤနယူၤ မ့ၢ်တဲတၢ်ကတိၤလီၤ, ထူညါဖါတံၢ်န့ၣ် ဖျိးဒ်သိးဘီလိာ်ဝံၤ, ဖျိးညါပလၢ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 , ဘၣ်ညါသံဘၣ်ဘၣ်, ကူးညါ ဆ့သးဖျါဖျါ, ဝဲဖါတံၢ်န့ၣ်ကူးလီၤညါလၢသုတစဲးနၤ ဘၣ်နီတမံၤဘၣ်, ဆ့သးဖျါဖျါ ဟဲကံၣ်ကၠးတူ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 , ယါဒီးဖးဘီ, ယါဒီးဟနူမၤဖါဃ့နၤ, နမၤယါထူထါထူထါထူထါ, နယါယၤယါဟနူမၤဖျိးညါဘၣ်အူဘၣ်ဟနူမၤဒီးအံၤစ့လီၤ, ဝဲဒ့ယါဒ့ကိၢ်ဒီးဒ့မၢဒ့ပ့ၢ်, ပှၤ, နယါယၤယါတၢ် ယါတပှၢ်တၢၢ်တံာ်တာ်ဝဲန့ၣ် ဟါလီၤခီတုၤ, အဝဲဘူးတုၤလၢဖးဖီမုၢ်ဟီဒီး ဘူးတုၤလၢဖးဖီမုၢ်ဝံၤဒီး ပှၤ, ဖါတံၢ်န့ၣ် ကွဲးလီၤဖျီၣ်နၤ ကွဲးလီၤဖျီၣ်, ဟနူမၤဖီညါကိာ်ဘိဖီၣ်, ဘီညါကြီ, ဖျီၣ်တဆ့ခိၣ်, ကးဒိၣ်ချီၣ် သံငွး, သံဝံၤဒီး, မ့ၢ်လၢဖါတံၢ်ကၠီဘီဒီး, မၤတဘၣ်ဒီး သးကံၣ်ဒီး, သဝီသးပှၢ်ဒၣ် ဟဲ, ဖိဒိၣ်, ဒီးဖီဝဲန့ၣ်ဒံး, သးသိၣ်အီၤဒံး, ပှၤလဲၤဖီအီၤဒံး ပှၤကဲတဂၤစုဒံခီဒံး, ဝံၤဒီးမ့ၢ်လၢ, အဝဲဟနူမၤ စီၤဖါဃ့အီၤဒီး ကဲ, ဖါတံၢ်, သဝီသးပှၢ်, စ့နၤတၢ်ဂ့ၢ်တၢ်ကျိၤဝံၤလံ ဝံၤဒီး နကွၢ်ကျဲက့ၤ အဝဲဖါတံၢ်ဧၢ နကုၢ်ထီၣ်က့ၤအီၤဒီး, တၢ်ဂ့ၢ်တၢ်ကျိၤန့ၣ် ပြးလီၤဖိဒိၣ် ကိၣ်န့ၣ် ဖါတံၢ်ဟံးမူဒါလၢပှဲၤလီၤ. အန့ၣ်မ့ၢ်တဲတၢ်တရူးလၢ မ့ၢ်တဲလၢတၢ်ကတိၤအဖုၣ်ဒီး တၢ်ဆၢကတီၢ်လဲၤတနၣ်ရံၣ်နၣ်ရံၣ်မုၢ်ဝါမးနီၤ, မုၢ်ဝါဘၣ်ဒ်န့ၣ် အဝဲ ဖါတံၢ်အန့ၣ် ပှၤလဲၤမၤဂ့ၤမၤဝါန့ၣ် ပှၤတသးဒိၣ်သးဟ့ဘၣ်, မၤဂ့ၤမၤဝါမ့ၢ်လၢဖိဒိၣ်ခွါန့ၣ်ဒီး ပှၤသိအသီန့ၣ် သိမ့ၢ်န့ၢ်အီၤဒီး ပှၤကနီဟးအီၤလီၤမး, ဒီးပှၤသိအီၤန့ၣ်, ဖဲန့ၣ်အီၤဒီး အဝဲဖါတံၢ် အဝဲဟးနူမၤစီၤ ဟးနူမၤစီၤပၤဃ့န့ၣ် ဟဲက့ၤလၢဖါတံၢ်ဒီး တဲကဲဖါတံၢ်ဧၢ, ကဲမၤစၢၤနၤဝံၤလံနီၤ က့ၤဒီးတဘဲ, အါ ဖိဒိၣ် က့ၤသ့ဝဲလဲၣ်, ဘၣ်မ့ၢ်ပသးဖိမုၣ်စံးဘျုးစံးဖှိၣ်နီၤဒီး ဖါတံၢ်ကဟ့ၣ်နၤတၢ် ဟ့ၣ်ဖိတစဲးဖိဒီး စ့ဖိတဘးခံဘး, အါ ဖါတံၢ်တလိၣ်ဘၣ်, ဟဲမၤစၢၤနၤန့ၣ် န့ၢ်တၢ်ဘိလီၤ သးဖုန့ၣ်ဟးမၤစၢၤအီၤညါလီၤ, ဒီးဖိဒိၣ်ပသးအိၣ်နၤဒီး နဘၣ်သးအိၣ်ဆိပတၢ်ဟ့ၣ်ဒီး, ဒီးမၤဘၣ်ဖါတံၢ် နမ့ၢ်သးအိၣ်ဘၣ်ဒီး မ့ၢ်ဟ့ၣ်ဝဲဒီး ဟံးဝဲန့ၣ်, အဝဲဒၣ်ဟ့ၣ်လီၤဝဲန့ၣ်, ဟ့ၣ်လီၤဝဲဒီး တၢ်ပာ်မုၢ်ကွၢ်တၢ်မဲာ်အပၢ်မဲာ် နမ့ၢ်နီၢ်ဖိသၣ်ခွါမး, အၢပၢ် နတဲကၠီန့ၣ် ဟဲမၤစၢၤသးတၢ်ဂၤအံၤလၢ်, ဖိ တၢ်တဂၤအံၤလဲၣ်, ကၠီ မ့ၢ်ကဲန့ၣ်ဒုး နဘၣ်အဲၣ်ဒီးယၤလီၤနၤ, မ့မ့ၢ်လၢစီၤပၤဃ့ဟးနူဘၣ်ဒီး အခိၣ်ဖီလီၤရီနီၤ, အါ ဒ်မ့ၢ်တဲန့ၣ် မ့ၢ်စးအ့ၣ်ဒီး ဝဲနကဲဖိသၣ်ခွါဒီး, အါ မ့ၢ်စးတဂ့ၤသ့ကၠီ နမၤစၢၤဝဲကနါဒီးနၤ အဝဲမၤတဘၣ်နီတမံၤဒီး ဝီခိၣ်ဝီနၢ်ဝီလီၤ ခိၣ်သၣ်ဃံ ဃီဃာ်ဃီဃာ်, မ့ၢ်လၢဖါတံၢ်န့ၣ် ကဲဖိဒိၣ်, တလိၣ်ဆိကမိၣ်နီတမံၤဘၣ် ဖါတံၢ်တဲ, ကွၢ်မ့ၢ်ဂ့ၤန့ၣ် ဟံးအီၤ ဖါတံၢ်ဖိမုၣ်န့ၣ်, မ့ၢ်ဒီးတၢ်ဂီၤဝဲဒ် ပှၤပိာ်မုၣ်ဒိၣ်အသီဒီး လူၤသးဖိမုၣ်န့ၢ်နီတဂၤဘၣ်. ဝဲမ့မ့ၢ်လၢစီၤပၤဃ့ၣ် စီၤပၤဃ့ၣ် စီၤဟးနူဘၣ်ဒီး ဝဲ တၢ်အံၤဒ် ဘၣ်မၤယဲလဲၣ်, ခိၣ်နူာ်ဃ့နၤ ကွၢ်ဖိမုၣ်န့ၣ်ဂ့ၤယံၤ, ကွၢ်ပှၤပာ်မဲာ်န့ၣ်မဲာ်ဆှးယံၤ, အါ ဖိဒိၣ်လိၣ်မဲာ်ဆှးဖါတံၢ်တဲ, အဝဲကွၢ်မ့ၢ်ဂ့ၤန့ၣ် ဟံးအီၤ, ဘၣ်ဒီးဖါတံၢ်န့ၣ် ကွၢ်လီၤဖိမုၣ် ဒီးဖိမုၣ် နကဘှီနကွၢ်ဧါ, နကွၢ်ဂ့ၤဧါ, နကွၢ်မ့ၢ်ဂ့ၤဒီး ပၢ်ကလဲၤတဲကျဲအဖု အါ ပၢ် ပကွၢ်ဂ့ၤဝဲသု, တၢ်အမၤစၢၤဝဲကနါဒီးနပၢ်နီၤ, နဘၣ်မၤန့ၢ်သးနကိးနီၤဖးနီၤ. မ့မ့ၢ်လၢစီၤပၤဃ့ၣ်ဟးနူဘၣ်န့ၣ် ပှၤ တၢ်တဝါထီၣ်နၤ, ကဲဖါတံၢ်, က့ၤဒီးဘဲနီၤ, မ့မ့ၢ်မ့ၢ်ဝဲတဲကိးလီၢ်ခံဝီဒီး, ဝဲထွဲလီၤခီကွၢ်လီၢ်ခံလိာ်နီၤ, စံၣ်လီၤဃီသွါဒ်, က့ၤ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  ပှၤတလိၣ်လဲၤဆၢလၢ လ့ၣ်လၢက့ၤယါ, ဝါ, က့ၤလၢကျဲန့ၣ်သူၣ်ခုသးခုနၤ, ပှၤ တၢ်ပိာ်မုၣ်န့ၣ်မ့ၢ်န့ၢ်ဘၣ်တထံၣ်ဆးနၤ, ပှၤဖါတံၢ်ဂၤဖိမုၣ်တထံၣ်ဆး, ဝါ, မ့ၢ်တူၢ်တခွဲးဘျ့ဘျီဒ်နၤ, တဲလၢတဂ့ၤ မ့ၢ်တဲဒ် ဟီၣ်ခိၣ်ဒီချံဖျၢၣ်ဒီး ဝဲလူၤချုးနီၣ်ဘၣ်, ဝဲက့ၤခီခီကျဲတခီခီဆိကမိၣ်ခီခီနၤ က့ၤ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 တုၤလၢဒၢးအီၤဒီး ကထီၣ်ဃီဒီးနံၤမှံနံၤမှံ, ထီၣ်ဃီထံခီထံတပျၢ်ဖး လီၤတဲယါကြး, အဖုတဲဒီး ဖုလံကၢ်လီၤ, နကထီၣ်ဃီဖုကွၢ်ကၠူၣ်နၤ နနံၤတိၢ်နံၤတဲာ်ဘၣ်လီၤ, မ့ၢ်နပျုၢ်ဧါ, အါ ဖုပျုၢ်ဝဲလဲၣ်နၤ, နတဲနလီၢ်ကီနလံၤမုၣ်ယၤ, ဖုလံၤကီဖုလံၤမုၣ် ဒီး နမ့ၢ်လီၢ်ကီလံၤမုၣ်န့ၣ် နဘၣ်လဲၤ ကလိထီၣ်န့ၢ်ယၤ ဖါတံၢ်ဂၤန့ၣ်ဖိမုၣ်န့ၣ်, တၢ်ယကွၢ်လံ, ဖုမ့ၢ်လဲၤန့ၣ် ဘၣ်ယလၢ အဝဲ တၢ်ပိာ်မုၣ်န့ၣ် တန့ၢ်ဘၣ်နၤမး ဖုတလဲၤဘၣ်အဃိ ဖုပျဲလီၤနၤန့ၣ်, တၢ်ယသ့ၣ်ညါဖုန့ၣ် အဲၣ်ဒိးဆါကွၢ်ယၤန့ၣ် မ့ၢ်ကန့ၣ်ကန့ၣ် ကဲခဲမုၢ်ဆ့ၣ်ဖုကကလဲၤတလိထီၣ်နၤဒံး, မ့ၢ်တဲလၢ အဝဲတၢ်ဆၢကတီၢ်ဒီးလဲၤတနံၤဘၣ်ဒီး မုၢ်ဝါထီၣ်ဘၣ်ဒီး ဒီဖုလံၤခံဂၤဒ်နၤ, ဒ်လဲၤကၠီဒီးစ့တပိာ်ဝံၤနၤ, လဲၤလၢ ဟးမၤဘူၣ် ဟးမၤစၢၤညါဒီးပှၤဟ့ၣ်အီၤ တၢ်ဟ့ၣ်အံၤန့ၣ်မး, အိၣ်ယံၤမး စူၤဝဲ, လဲၤဟ့ၣ်ဝဲ လဲၤထီၣ်လၢ မ့ၢ်တဲလၢတၢ်ကတိၤလၢဖုအီၤဒီး လဲၤတုၤလၢဖါတံၢ်ဒၢးအီၤဒီး ကလိထီၣ်ဝဲဒၣ်ဖါတံၢ်န့ၣ် အဖိမုၣ်မး, လၢစ့ဝဲန့ၣ်ဖဲန့ၣ်ဘၣ်ဒီး ကဲဘၣ်ဒီး ပှၤအီၣ်ဝဲဒၣ်ဆီခိၣ် ပှၤမၤဂ့ၤမၤဝါဒီး သးဝဲလၢပျၢၤလၢညါအီၣ်ဆီခိၣ်လီၤမး, မၤဂ့ၤမၤဝါဖျီဝဲဒီး အုလုၢ်အုထါမး, လါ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 ယဲန့ၣ်မး, အုလုၢ်အုထါဝဲဒီး ကဲဖျီဝဲပတဲလၢကတိၤလၢ ဖျီဝံၤနၤ, ဖျီဝံၤဒီးအဖုအီၤဒီး ဘၣ်က့ၤတဂၤန့ၣ်, ဘၣ်က့ၤတဂၤဒီး အဝဲဒီးဘၣ်အိၣ်လၢအမံၤပှၢ်ဒၢးသၢသီမး, မ့ၢ်ပှဲၤသၢသီမး က့ၤလၢဒၢးသၢသီမး, ကဲအိၣ်ဖဲန့ၣ် ပတဲတၢ်ကတိၤအဖုအိၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီ ပှဲၤသၢသီဝဲဒ်န့ၣ်, အဝဲဒီမါဝၤခံဂၤန့ၣ် ဘၣ်က့ၤ ပှၤမၤဂ့ၤမၤဝါဝံၤအီၤဒီး အဝဲဘၣ်က့ၤမံလၢအဖုအိၣ်ဒၢးသၢသီမး, က့ၤမံဒီးလၢအဖုဒၢးသၢသီဝဲဒ်န့ၣ်, မ့ၢ်တဲလၢတၢ်ကတိၤအဖုဝဲဒ်န့ၣ်, မ့ၢ်တဲလၢတၢ်ကတိၤအဖုဝဲဒ်န့ၣ်, အိၣ်ဒီးအဖုဝဲန့ၣ်, ဒီးအမိၢ်ဝဲန့ၣ် တ့ထီၣ်န့ၢ်ဒီးမူနီၢ်တဖျၢၣ်ဝဲဒ်န့ၣ်, ပှၤမ့ၢ်လိၣ်တၢ်မၤစၢၤဒီး အဝဲလဲၤမၤစၢၤ, ပှၤမ့ၢ်လိၣ်တၢ်မၤစၢၤဒီး အဝဲလဲၤမၤစၢၤလီၤမး, ပှၤလၢသဝီလၢအဂၤလိၣ်တၢ်မၤတကဲဒီး အဝဲလဲၤမၤကဲလီၤ အမါဒ့နၢ်ပၢၢ်အီၤလီၤ. အိၣ်တနံၣ်ဘၣ်တနံၣ် တလါဘၣ်တလါဘၣ်န့ၣ် အဖုဒီးသးပှၢ်ဒီးခိၣ်လီၤဘၢ, ခိၣ်လီၤဘၢဒီး အဝဲမၤဘူၣ်မၤဘါအဖုဝဲဒ်န့ၣ်, အဝဲထီၣ်ဖိနီၣ်လံၤဒီး တၢ်လၢပျၢၤတယုၢ်ဒီးကတၢၢ်ဝဲဒၣ်ဖဲန့ၣ်လီၤနီၤ. မ့ၢ်တဲတၢ်ကတိၤလၢန့ၣ် အဝဲဒၣ် ဟးဒိၣ်မီၤစီၤဖးဃ့မးနီၤ, ကတၢၢ်ဖဲလီၤမးနီၤ. နာ်က့ဒုးတတဲဘိတၢ်လၢပျၢၤမး တဲတၢ်လၢပျၢၤအဆိကတၢၢ်တဘျီမးနီၤ. ကနၣ်မ့ၢ်မုာ်ဒီးလီၢ်ခံဒီး ပမ့ၢ်ဘၣ်တဲအါထီၣ်ဒီး ပကတဲအါထီၣ်နီၤ. ကဲ, အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဒံကိးဒၣ် မ်ယွၤဆိၣ်ဂ့ၤသုတက့ၢ်. တၢ်ဘျုး.